အိၣ်ချ့ကိးဂၤဒဲးနီၤ, ထံၣ်လိာ်ကဒီးသးသီတဘျီ ဒီးယၤလၢ Karen Knowledge Talk Channel လၢအမ့ၢ်ဝဲဒၣ်လါ February 22 သီ, 2024 နီၤ, အလီၢ်ခီ ပကဟဲတဲမ့ၢ်သး update သးတုၤကွၢ်တၢ်ကစီၣ်မိၢ်ပှၢ်ခံထံၣ်, ကဘၣ်ဃးဝဲဒၣ်လၢ Ukraine ဒီး Russia တၢ်ဒုးတထံၣ် ဒီးအံၣ်စရ့လးတၢ်ဒုးတထံၣ်န့ၣ်လီၤ. ကဘၣ်ဃးဝဲဒၣ်လၢတၢ်ဒုးခံခါအံၤ ဒီး original တၢ်ကစီၣ်အ link လၢယမၤန့ၢ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူ description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးတၢ်ဂီၤမူခဲခဲအံၤလၢယပာ်လီၤဝဲဒၣ်ဒီး တၢ်ကစီၣ်န့ၣ်မ့ၢ်ဝဲဒၣ် premium နီၤ, ပှၤလၢအမ့ၢ်ထံၣ်ဝဲဒၣ်ဒီး click လီၤဝဲဒၣ်တဘျီဃီန့ၢ်ဘၣ်န့ၣ် လဲၤတူၢ်လိာ်ဝဲဒၣ် notify ဒၢလၢဖိန့ၣ် ဒီးဆၢကတီၢ်မ့ၢ်ဘၣ်ဒီး အဝဲကဟဲပ့ၢ်လီၤဝဲဒၣ်လၢ phone ပူၤမ့ၢ်ဂ့ၤ အဝဲဒၣ်လၢ TV ပူၤမ့ၢ်ဂ့ၤန့ၣ်လီၤ. ဒီးပကတဲနီၤတၢ်တဟါညါအံၤန့ၣ်ဒီး အဝဲဒၣ်ကမ့ၢ်တၢ်ကစီၣ်လၢ ပတဲတ့ၢ်မးလၢ ပကတဲသးအလဲၤက့ၤ အဃိအရ့ဒိၣ်စ့ၢ်ကီးလၢပှၤလၢအမ့ၢ်တသ့ၣ်ညါသ့ၣ်တဖၣ်ဒီး အဝဲကသ့ၣ်ညါအါထီၣ်ဝဲဒၣ်တၢ်စ့ၢ်ကီး, ဒီးပကတဲသးမ့ၢ်နီၤ အဝဲ တၢ်မၤအသးနီၤ, ပကစးထီၣ်တဲလိာ်သးဆိတၢ်မၤအသးလၢ Ukraine ဝဲပကတဲလၢအံၣ်စရ့လး Ukraine အတၢ်ဒုးတနံၤညါအံၤန့ၣ် ပှဲၤထီၣ်ဝဲဒၣ် 2 နံၣ်မ့ၢ်နီၤ, 22, 23 ပှဲၤထီၣ်တနံၣ်, 24 ပှဲၤထီၣ်တနံၣ်, မ့ၢ်ဧါ, စးဝဲဒၣ်လၢ February 24 သီ 2022 န့ၣ် Russia စးထီၣ်လဲၤခးဝဲဒၣ် Ukraine ဒီးစးဝဲဒၣ်ဆိတလၢဝ့ၢ်ခိၣ် ဖဲန့ၣ်, ဒီးတနံၣ်တနံၣ် ဒီးခဲခဲအံၤဒီး 24, February 24 သီ 2024 ပှဲၤထီၣ်ဝဲဒၣ်2 နံၣ်တီၢ်န့ၣ်လီၤ. ဒီး2 နံၣ်တီၢ်ဒီး တၢ်ဒုးမၤဒံးအသး ဒီးတၢ်ဒုးဆဲးလဲၤဒံးအသးဒီး တၢ်ကစီၣ်ပာ်ဖျါဝဲဒၣ်လၢ Ukraine မ့ၢ်ဂ့ၤ, Russia မ့ၢ်ဂ့ၤ နာ်ဝဲဒၣ်လၢတၢ်ဒုးန့ၣ် ကဘၣ်လဲၤဒံးအသီတနံၣ်ဒံးန့ၣ်လီၤ. ဒီး ဘၣ်မနုၤအဃိလၢအဝဲ Ukraine န့ၣ် Russia ဘၣ်လဲၤခးအီၤလဲၣ်. ဒ်သိးပတဲလီၤလၢအပူၤကွံာ်န့ၣ် Ukraine, Slovakia, Poland, Romania တၢ်သ့ၣ်တဖၣ်န့ၣ် အပူၤကွံာ်န့ၣ် Soviet လဲၤလဲၤလီၤနီၤ. စးထီၣ်ဖဲလၢ Soviet လီၤပှီၢ်ဝံၤလီၢ်ခံန့ၣ် Soviet န့ၣ်လီၤပှီၢ်ဝဲဒၣ်အတအိၣ်လၢၤဘၣ်ဖဲ1991 မ့ၢ်နီၤ. 1991 ဒီး ပတဲတ့ၢ်မးလၢအဝဲအထံကီၢ်ဖိလၢတဘျီခါကဲဝဲဒၣ် constitution လဲၤတၢ်လၢအဝဲဒၣ် Soviet အသနူသ့ၣ်တဖၣ်န့ၣ် ဟီဒုဒီး ဖဲလၢ Soviet လီၤပှီၢ်ဝံၤလီၢ်ခံဒီး အဝဲသ့ၣ်ခွဲးထုးထီၣ်က့ၤအသးတဘ့ၣ်တဘ့ၣ်ဘ့ၣ်သဘျ့လံမ့ၢ်နီၤ freely နီၤ. Ukraine လဲၤလၢအကစၢ်ကျိာ် Romania, Poland, Slovakia, Estonia, Lithuania တၢ်သ့ၣ်တဖၣ်န့ၣ် လဲၤလၢတဂၤကစၢ်ကျိာ်တဂၤကစၢ်ကျိာ်လီၤမ့ၢ်နီၤ. ပှၤလၢအကစၢ် constitution န့ၣ် ပှၤသ့ၣ်တဖၣ်န့ၣ် join က့ၤဝဲဒၣ် democracy constitution လဲၤလဲၤလီၤ. အတလဲၤဝဲဒၣ်လၢအဝဲဒၣ် Soviet အကျဲ တလဲၤဝဲဒၣ်လၢ communist အကျဲလၢၤဘၣ်မ့ၢ်နီၤ. ဖဲန့ၣ် ဖဲ1991 ဝံၤလီၢ်ခံန့ၣ် မ့ၢ်တဲ Ukraine နာ်က့ဒီးအသဘျ့လီၤ. အသဘျ့ဝံၤလီၢ်ခံဒီး ခွဲးထုးထီၣ်က့ၤသးဒီး လဲၤစ့ၢ်ကီးဝဲဒၣ်လၢ democracy constitution ဒီးဘၣ်ဆၣ်န့ၣ် ဖဲန့ၣ်တခါဒီး အတ join ဝဲဒၣ်လၢလၢပှဲၤပှဲၤဒံးဘၣ်. တ join ဝဲဒၣ်လၢလၢပှဲၤပှဲၤဒီး Ukraine န့ၣ် ကဲထီၣ်ဝဲဒၣ် party န့ၣ် Ukraine န့ၣ် အအဲၣ်ဒိးကဲဝဲဒၣ် member ကစီဒီ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်လၢအ join ဝဲဒၣ်လၢအကဲ candidate အတီၣ်ထီၣ်ဝဲဒၣ်ဘၣ်ဖၢလီၤနီၤ. မ့ၢ်တဲလၢအသဘျ့ထီၣ်ဝဲဒၣ်လၢ အသဘျ့ထီၣ်လံန့ၣ် အသဘျ့ထီၣ်ဝဲဒၣ်လၢ တမ့ၢ်ဝဲဒၣ်လၢ Soviet လၢၤဘၣ်န့ၣ် လၢ Soviet လီၤပှီၢ်ကွံာ်1991 ဖဲန့ၣ်လီၤနီၤ. ဒီး96 န့ၣ် အဝဲသ့ၣ်ဂဲၤလိာ်ဝဲ ဒီးအဝဲကဲထီၣ်က့ၤဝဲဒၣ် candidate မ့ၢ်နီၤ, ကဲဝဲဒၣ် partner တမ့ၢ်ဝဲဒၣ်လၢ member ဘၣ်ဒီး အဝဲ စးထီၣ်ဝဲဒၣ် candidate န့ၣ် အဝဲဖ့ၣ်လီၤဝဲဒၣ်န့ၣ် ဖဲလၢ2004 ဒီး 2008 ဖဲန့ၣ်လီၤ. အဝဲ join ဝဲဒၣ် အဝဲဒၣ်ပတဲတ့ၢ်မးလၢ ကဲထီၣ်ဝဲဒၣ် member လၢ democracy ကျဲသနူ ဘၣ်ဆၣ်သနာ်က့ အကဲဝဲဒၣ် EU member တဘၣ်, ဒီး EU member န့ၣ် အတီၣ်ထီၣ်ဝဲဒၣ်ဖဲလီၤလၢအဝဲ February 2022 ဖဲဖဲန့ၣ် နာ်က့ဒီး အိၣ်ဝဲဒၣ်လၢ process ကကဲထီၣ်ဝဲဒၣ် member အဂီၢ်န့ၣ်ဒုဒီး တညီဒံးဘၣ် ပဘၣ်ကွၢ်နၤကပၤပၤဒ်သိးယတဲတ့ၢ်လၢအပူၤကွံာ်, ဘၣ်ဆၣ်သနာ်က့ဒီး Ukraine န့ၣ် အကဲဒၣ် partner, တၢ်လၢ partner န့ၣ် member န့ၣ် အလီၤဆီဒ်လဲၣ်န့ၣ် မ့ၢ်ကဲဝဲဒၣ် member လံဒီး နအိၣ်ဝဲဒၣ်လၢတၢ်ကိးပူၤလံ, နမ့ၢ်ဝဲဒၣ်ပှၤတဖုဃီ ပှၤတကရၢဃီလံ အိၣ်လၢတၢ်ကိးပူၤလံမ့ၢ် ပမ့ၢ်တဲတၢ်တခါခါဒီးဒၢးဖျၢၣ်ပူၤန့ၣ် နအိၣ်လၢဒၢးအကိးပူၤလံ, နအိၣ်ဝဲဒၣ်လၢ EU အဒၢးကိးပူၤလံ. ဒီးပမ့ၢ်တဲလၢ partner ဟီဒ်န့ၣ် နတအိၣ်ဝဲဒၣ်လၢဒၢးကိးပူၤဒံးဘၣ်, နအိၣ်ဝဲဒၣ်လၢဒၢးချၢ, ဘၣ်ဆၣ်သနာ်က့န့ၣ် ပတဲတ့ၢ်မးလၢ ဒီတကိး ဒီး partner ဒီး ဒီသိၣ်ဒီမှံၤယဲန့ၣ်မ့ၢ်နီၤ, အိၣ်လၢဒၢးချၢ ဘၣ်ဆၣ်နတအိၣ်လၢဒၢးကိးပူၤဒီး နအိၣ်လၢဒၢးချၢန့ၣ် တၢ်ဒီသဒၢတဒ်သိးဘၣ်နီၤ. နမ့ၢ်အိၣ်လၢဒၢးပူၤလၢဒီး တၢ်ဒီသဒၢကဂ့ၤဒိၣ်, နအိၣ်ဒၣ်လၢဒၢးချၢ ဘၣ်ဆၣ်န့ၣ် နတမ့ၢ်ဝဲဒၣ်ပှၤ stranger နတမ့ၢ်ဝဲဒၣ်ပှၤလၢ အဂၤဘၣ်န့ၣ်န့ၣ် နမ့မ့ၢ်ဝဲဒၣ် partner ဒီး နမ့ၢ်ဒၣ်ဒီတံၤဒီသကိးလီၤ ကဲလဲၣ်ကဲလဲၣ်န့ၣ် ဘၣ်မၤစၢၤလိာ်သး မ့ၢ်ဧါ. ဘၣ်ဆၣ်သနာ်က့ဒီး တၢ်မၤစၢၤသ့ၣ်တဖၣ်န့ၣ်ဒီး တထီၣ်ဘးတဒီသဒၢလၢပှဲၤဒ်သိး နကဲထီၣ်ဒၣ် member အိၣ်လၢဒၢးကိးပူၤဘၣ်. အဃိန့ၣ် တၢ်လၢပဘၣ်နၢ်ပၢၢ်မ့ၢ်နီၤ. အဃိဒီး Ukraine န့ၣ် မ့ၢ် ခဲခဲန့ၣ် သီၣ်ထီၣ်ဝဲဒၣ်လၢ EU member လံ, ဒီးအိၣ်ဝဲဒၣ်လၢ process ဒီး တကဲထီၣ်ဘၣ်ဝဲဒံးဘၣ်. ဘၣ်ဆၣ်သနာ်က့ ကဲဝဲဒၣ် partner လီၤနီၤ. အဃိန့ၣ် တၢ်မၤစၢၤန့ၣ် ခီဖျိနမ့ၢ်ကဲဝဲဒၣ်ပှၤသကိးန့ၣ် ပှၤဘၣ်မၤစၢၤနၤလီၤ. နကဲသိၣ်မှံၤန့ၣ် ပှၤဘၣ်မၤစၢၤနၤလီၤ. ထဲတမံၤလၢတၢ်မၤစၢၤဒီး ပှၤကမၤစၢၤနၤ 100% မလၤကယၤ ဒီးအိၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်အဖီခိၣ်မ့ၢ်နီၤ. ဒ်န့ၣ်အသိး အဝဲဒၣ် အဲၣ်ဒိးကဲထီၣ်ဝဲဒၣ် NATO လၢလီၢ်ခံန့ၣ် အဲၣ်ဒိးကဲထီၣ်ဝဲဒၣ် NATO ဖဲ Soviet ဝံၤ လီၤပှီၢ်ဝံၤလီၢ်ခံန့ၣ်တမူတကိး အဃိန့ၣ်ဒီး လီၤပှီၢ်ဝံၤလီၢ်ခံန့ၣ် အဝဲဒၣ်ထံကီၢ်သ့ၣ်တဖၣ်န့ၣ် သးပကိးမုၢ်ကန့ၣ်ဒီး လဲၤဂၤက့ၤဂၤက့ၤအဖီခိၣ်န့ၣ် Russia Putin တဲဝဲဒၣ်လၢအဝဲ အဒိးသမံသမိးသးလၢတၢ်ကစီၣ်န့ၣ်မ့ၢ်နီၤ, မ့ၢ်ပှၤနာ်တနာ်ဒီး မ့ၢ်နာ်အီၣ်သ့တသ့သ့ၣ်ညါဘၣ် Putin တၢ်ကတိၤန့ၣ် အဝဲတဲဝဲဒၣ်လၢ Soviet ဝံၤလီၢ်ခံန့ၣ် တဲသကိးတၢ်နီၤ တဲသကိးတၢ်ဒီးအဝဲဒၣ် EU ထံကီၢ်သ့ၣ်တဖၣ်န့ၣ်လၢ အအဲၣ်ဒိးနုာ်လီၤစ့ၢ်ကီးဝဲဒၣ် အဲၣ်ဒိးကဲဝဲဒၣ် NATO ယ့ၣ်နီၤ တဲဝဲဒၣ် ဘၣ်ဆၣ်သနာ်က့ဒီး ပှၤတတူၢ်လိာ်အိၣ်ဘၣ်နီၤ အဝဲသးပှၢ်တၢ်က့ၤ ဒီးဖဲဖဲန့ၣ် ဝံၤလီၢ်ခံန့ၣ်နီၤ ထံကီၢ်အါဘ့ၣ်န့ၣ် အဲၣ်ဒိးကဲ NATO အဲၣ်ဒိးကဲ NATO ဒီး ပတဲဒ်မးလၢပထံၣ်ဘၣ်ဝဲဒၣ်လၢ ကဲထီၣ် NATO ဖးရၤလံ ဒ်သိးပမ့ၢ်က့ၤကွၢ်န့ၣ် အဝဲကဲထီၣ် NATO ဖးရၤ Estonia, Poland, Romania အတၢ်သ့ၣ်တဖၣ်န့ၣ်မ့ၢ်နီၤ ကဲထီၣ် NATO လၢာ်လံဒီး အိၣ်တ့ၢ်က့ၤဖဲအခိၣ်ထီၣ်တဘ့ၣ်လၢ Ukraine လီၤ. အဃိသတးန့ၣ်ဒီး Ukraine န့ၣ် အဲၣ်ဒိးကဲထီၣ်ယ့ၣ် အဲၣ်ဒိးကဲထီၣ်နီၤ ဖဲလၢအဝဲ ပတဲဒ်မးလၢ 2017 န့ၣ် ပှၤ Ukraine ထံဖိကီၢ်ဖိ 69% န့ၣ် အဲၣ်ဒိးကဲထီၣ်ဝဲဒၣ် NATO အဲၣ်ဒိးနုာ်လီၤဝဲဒၣ်လၢ NATO န့ၣ်လီၤ. 2017 နီၤ 2017 အဲၣ်ဒိးနုာ်လီၤဝဲဒၣ်လၢ NATO န့ၣ် မျးကယၤအါထီၣ်ဒီးဂုာ်ကျဲးစၢး ဘၣ်မနုၤဃိလဲၣ်လၢ NATO နာ်က့ဒီး လီၢ်ကီၢ်အ member က့နီၤ ကွဲမုာ်စ့ၢ်ကီးဝဲဒၣ် ဘၣ်မနုၤဃိလဲၣ် နကဲထီၣ် democracy constitution အဖးသနၢၣ်လံ ဘၣ်န့ၣ် နကကဲထီၣ်ကဒီးဝဲဒၣ် NATO န့ၣ် တမ့ၢ်တၢ်လၢအကီဘၣ် ပှၤတူၢ်လိာ်နၤသ့လီၤ. ဘၣ်မနုၤဃိလဲၣ် နပိာ်ကျဲတဘိဃီလံမ့ၢ်နီၤ နပိာ်ကျဲတဘိဃီလံ ပှၤတူၢ်လိာ်နၤသ့လီၤ. အဃိန့ၣ်ဒီးလၢ NATO အမဲရကၤဒီးကွဲမုာ်စ့ၢ်ကီးဝဲဒၣ် Ukraine လၢကဟဲ join ဝဲဒၣ် NATO န့ၣ်လီၤ. အဃိန့ၣ်ဒီး 69%တဖၣ်အါလံ အဃိန့ၣ် အဲၣ်ဒိးကဲထီၣ်မ့ၢ်ဧါ အဲၣ်ဒိးကဲထီၣ်ဝဲဒၣ်ဒီးအဃိန့ၣ် ဖျါသးလၢကတီၢ်ထီၣ်ဝဲဒၣ်လီၤ. Russia နၢ်ဟူဝဲဒၣ် တၢ်ကစီၣ်ဝဲန့ၣ် Putin နၢ်ဟူဝဲဒၣ်တၢ်ကစီၣ်ဝဲန့ၣ် လၢ2017လံနီၤ Putin တစဲးဘၣ် Putin တစဲးဘၣ်နီၤ ယဃ့ နတဒုး ယဃ့ကဲဒီး နတကွဲမုာ်ယၤ နတတူၢ်လိာ်ယၤ မ့ၢ်ဧါ နတတူၢ်လိာ်ယၤလၢန့ၣ်န့ၣ် လၢ Ukraine ဃီဒုဒီး နလီၢ်ကီၢ်လဲၤလူၤ နကွဲမုာ်အီၤလဲၤလူၤ ဒီးလၢနဒိၣ်ဒီးဘၣ်သးကဲ Putin တစဲးဘၣ်နီၤ Putin နၢ်တပၢၢ်ဘၣ်နီၤ Ukraine မ့ၢ်အကီၢ်ဧါ တမ့ၢ်အကီၢ်ဧါ Ukraine မ့ၢ်အတၢ်တမ့ၢ်တၢ် နၢ်ပၢၢ်ဘၣ်နီၤ တၢ်လၢအတစဲးဝဲဘၣ်န့ၣ် အတစဲးဝဲဝံၤဖဲန့ၣ်လီၤ. Putin တစဲးဘၣ် Putin န့ၣ် အသးပှၢ်တၢ်လၢန့ၣ်လံၤလံၤလံနီၤ 2017လံ အဃိန့ၣ်ဒီး ကိးပျီဒဲးန့ၣ် ဆှၢဃီၤတၢ်ကစီၣ်လၢအမဲရကၤ ဆှၢဃီၤတၢ်ကစီၣ်လၢအဝဲဒၣ် NATO ဆှၢဃီၤတၢ်ကစီၣ်လၢ Europe ကွၢ်လၢအဝဲဒၣ် Ukraine အဖးသနၢၣ်အမူတကိးသ့ၣ်တဖၣ်န့ၣ် အသိၣ်မှံၤသ့ၣ်တဖၣ်န့ၣ်မ့ၢ်နီၤ မၤတဂ့ၤ ဟံးတဂ့ၤ ပှဲၤန့ၣ်ဘၣ်လံ ပာ်န့ၢ်ကယၤ ပာ်န့ၢ်ကယၤစံးတၢ်န့ၣ် ယဲနာ်က့န့ၣ် ယအဲၣ်ဒိးလၢ ယစိယကမီၤ ယ communist အကျဲသ့ၣ်တဖၣ်န့ၣ်န့ၣ် သုအဂံၢ်တစၢ်တဂ့ၤမ့ၢ်ဧါ အဃိန့ၣ် နဟဲတုၤဝဲတၢ်ကတၢၢ်ဖဲဖဲန့ၣ်ဘၣ်လံမ့ၢ်နီၤ နဟဲတုၤဖဲ Poland ဖဲန့ၣ်ဘၣ်လံ န member နအိၣ်တုၤလၢန့ၣ်လံ နကဟဲဃီၤဆူ Ukraine န့ၣ်တသ့လၢၤဘၣ် sorry လီၤ မၤလၢတဂ့ၤဘၣ်လံ ပှဲၤန့ၣ်နီၤ ကဲတၢ်ပလီၢ်တခါ ဖဲန့ၣ် Russia ဒုးပလီၢ်ဝဲဒၣ် အဝဲဒၣ် Ukraine အသိၣ်အမှံၤဒ်သိးပတဲတ့ၢ်မ့ၢ်ဝဲဒၣ် EU NATO အမဲရကၤသ့ၣ်တဖၣ်န့ၣ်မ့ၢ်နီၤ ပှဲၤန့ၣ်ဘၣ်လံ ပှၤတကနၣ်ဘၣ် NATO တကနၣ်ဘၣ် အမဲရကၤ ပှၤကနၣ်နီၣ် ပှၤကနၣ်ဝဲလဲၣ်မ့ၢ်ဧါ ပှၤတၢ်မၤအိၣ်ပှၤမၤပှၤလဲၤအိၣ်လဲၤ ဘၣ်လီၤဘၣ်လဲၤကနၣ်လၢ အဝဲဒၣ် Putin ကလုၢ်တမ့ၢ်လၢအပၢဟီၣ်ခိၣ်ဒီဘ့ၣ်ဒီးမ့ၢ်ဧါ အဃိသတးန့ၣ်ဒီး ဖဲန့ၣ်စးထီၣ်ဝဲဒၣ်လၢ2017လံန့ၣ် အ conflict သ့ၣ်တဖၣ်န့ၣ်အါမး တၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်အါမးနီၤ ဒီဒူၣ်ဒီထၢၣ်ၡိးမးနီၤ ဘၣ်ဆၣ်န့ၣ်လဲၤကယီကယီ မ့ၢ်တဲ မ့ၢ်ကွၢ်တကပၤန့ၣ် Putin န့ၣ် အကိးအသးန့ၣ်ဖးယံာ်လံနီၤ အကိးအသးန့ၣ်လၢ အဝဲ Soviet ဝံၤလီၤပှီၢ်ခီန့ၣ် ဃ့ဝဲနုာ်လီၤတၢ်လၢ NATO ပှၤတပျဲဝဲနုာ်အီၤဘၣ် ဒီးမၤလၢလၢခံပှၤတကွဲမုာ်က့ဘၣ် မၤလၢခံဘၣ်ပှၤကွဲမုာ်လၢ Ukraine ဒီးစးလၢ2017လံန့ၣ် အဝဲဒၣ် ပှၤကိးကိးလၢက join ဝဲဒၣ်မ့ၢ်နီၤ အဃိန့ၣ် ခီဖျိသးလၢ Russia န့ၣ် တဲပလီၢ် တြီတြီ တဲပလီၢ်ထဲ Ukraine တကးဘၣ် တဲပလီၢ်ပၠးဒီး Ukraine အသိၣ်မှံၤထံကီၢ်လၢကကိးဝဲဒၣ် Ukraine လၢကဝဲနုာ်လီၤဝဲဒၣ် NATO သ့ၣ်တဖၣ်န့ၣ်မ့ၢ်နီၤ ဒီးယတဲဒၣ်န့ၣ် ဘၣ်သ့ၣ်သ့ၣ်ကယံာ်တစဲးဖိနီၤ ဘၣ်မနုၤဃိလဲၣ် ယဘၣ်တဲပၠးမ့ၢ်နီၤ ယဘၣ်တဲပၠးဒီးပှၤကညီလၢကနၣ်တၢ်ထီမ့ၢ်တကဲဘၣ်ဒီး ဝံသးစူၤလီၤ ဘၣ်တၢ်နီတမံၤဘၣ်နီၤ ကနၣ်မ့ၢ်ကဲဘၣ်ကနၣ်တဂ့ၤ ဘၣ်ဆၣ်န့ၣ် အလီၢ်အိၣ်လၢပကဘၣ်သ့ၣ်ညါထွဲဝဲဒၣ်တၢ်ဒုးမၤသးလၢ Ukraine န့ၣ် အယံာ်ထဲလဲၣ် ဟဲကဲထီၣ်သးကဲလဲၣ် နီၢ်ကီၢ်ဒုးယတဲတဘျုးဘျီလံ ဘၣ်ဆၣ်န့ၣ် ယက့ၤတဲကဒါအံၤ ခီဖျိသးလၢတနံၤညါမ့ၢ်ဝဲဒၣ်အနံၣ်ဆဲးဆၢတၢ်ဒုးကဲထီၣ်ဝဲဒၣ် ခံနံၣ်မ့ၢ်နီၤ အဃိန့ၣ် ပကရှဲ ပှၤကညီဟဲကနၣ်တၢ်ကစီၣ်လီၢ်ခံန့ၣ် တသ့ၣ်ညါထွဲဘၣ်အိၣ်ဒံးမ့ၢ် အဃိန့ၣ် ပဘၣ်တဲန့ၣ်ဒီးအသီတဘျီ ခီဖျိလၢနံၣ်ဆဲးဆၢန့ၣ်လီၤ လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲ Ukraine န့ၣ် ကနုာ်လီၤ NATO န့ၣ် Russia တအဲၣ်ဘၣ်အဃိန့ၣ် Russia လဲၤဝဲနုာ်ခးဝဲဒၣ်အီၤန့ၣ်လီၤ. ဒီးတချုးလၢ Russia လဲၤဝဲနုာ်ခးဘၣ်န့ၣ် ဒ်သိးပတဲစးလၢ2017လံန့ၣ် အဝဲဒၣ် Putin ကိးကိးကိးသး တဲပလီၢ်အမဲရကၤ တဲပလီၢ် NATO တဲပလီၢ် EU တဲပလီၢ်ဝဲဒၣ် Ukraine နုာ်လီၤတဂ့ၤ နုာ်လီၤ NATO ယတပျဲနၤဘၣ် ဟံးနၤခွဲးဘၣ် မ့ၢ်လၢအနုာ်လီၤဝဲဒၣ် democracy member နုာ်လီၤဝဲဒၣ်အဝဲဒၣ် EU န့ၣ် အတတြီဝဲထဲန့ၣ်ညါဘၣ်. လၢ NATO တခါလီၤတအဲၣ်ဘၣ် မ့ၢ်ဃိဒီး NATO န့ၣ် မ့ၢ်ဝဲတၢ်ကရၢကရိလၢ တဖုလၢလီၤလီၤဆီဆီလၢဆၢထၢၣ်ဝဲဒၣ်လၢဟူးဂဲၤဝဲဒၣ်လၢသုးအဂံၢ်အဘါသုးအဂ့ၢ်အဝီသ့ၣ်တဖၣ်န့ၣ် လိၤလိၤလၢကထီဒါဝဲဒၣ်ဒုၣ်ဒါ ဒ်သိးမ့ၢ်ဝဲဒၣ် Russia မ့ၢ်ဂ့ၤ North Korea မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ တရူးမ့ၢ်ဂ့ၤ အသ့ၣ်တဖၣ်န့ၣ်ဖီခိၣ်န့ၣ် အဝဲ Putin တအဲၣ်ဘၣ် ဒီးအဘူးကတၢၢ် ဒ်သိးပတဲစးလၢ2017နီၤ 18 19 21 22 မ့ၢ်ဧါ တၢ်ပှဲၤန့ၣ်လီၤ တၢ်ယဲၢ်နံၣ်ဃုနံၣ်န့ၣ် Putin ကူတ့ၢ်ကီးကီးသးဒုးပလီၢ် ဘၣ်ဆၣ်သနာ်က့လံန့ၣ်ဒုးန့ၣ်သုးသးတကဲးတကဲးတကမ့ၢ်မ့ၢ်နီၤ တမ့ၢ်မ့ၢ်အဃိန့ၣ်န့ၣ်ဒီး အတလီၤဆီလၢၤဘၣ်နီၤ က့ၤကွၢ်ကဒါ တၢ်ဒုးကဲထီၣ်ဝဲဒၣ်ဖဲ 2022 လါ February 24 သီလၢအဝဲဒၣ် Russia အသုးလဲၤဆီလီၤသးဖဲ Belarus ကီၢ်ဆၢဒီးခးကၠိဃီတၢ်ဆူ အဝဲဒၣ် Ukraine အဝ့ၢ်ခိၣ် Kyiv န့ၣ် ကဲထီၣ်သးဖဲဂီၤခီဂီၤဂီၤန့ၣ်နီၤ အန့ၣ်န့ၣ် ပကတဲလဲၣ် တချုးဒုးလၢတၢ်ဝဲန့ၣ်တုၤဃီၤဘၣ်န့ၣ်နီၤ ပကတဲဒုးသ့ၣ်နီၣ်သးတစဲးဖိ Putin ဟ့ၣ်ဆှၢဃီၤတၢ်ကလုၢ်ဆူ Biden အိၣ် လၢ NATO အိၣ် Putin ကွဲးဃီၤဝဲဒၣ်လံာ်ပရၢဆူ ဘၣ်မနုၤလဲၣ် တဲလၢတၢ်ကလုၢ်ပှၤတကနၣ်ဘၣ် ဘၣ်ကွဲးလၢလံာ်ပရၢမ့ၢ်ဧါ ကွဲးဃီၤဝဲဒၣ်လံာ်ပရၢဆူ Biden အိၣ် ဖဲလၢအပူၤကွံာ် တချုးဒံးလၢတၢ်ဒုးကဲထီၣ်ခံလါ February နီၤ ကဘၣ်ဝဲဒၣ်ဖဲ December January, December January ဖဲတၢ်တချုးလၢတၢ်ဒုးကဲထီၣ်ဘၣ်လၢ Ukraine ဘၣ်န့ၣ် တၢ်ပူၤကွံာ်မဲာ်ညါခံလါသၢလါန့ၣ်နီၤ Putin ဟူးဂဲၤသပှၢ်လီၤ Putin ဟူးဂဲၤသပှၢ်လီၤ တဲဃီၤတၢ်ကလုၢ် ဆှၢဃီၤလံာ် ကွဲးဃီၤလံာ်ဆူ Biden အိၣ် ပှၤတကနၣ်ဃုာ်တၢ်နီတဂၤဘၣ် ပှၤတစံးဆၢနီတမံၤ အဝဲလံာ်ပရၢန့ၣ် အကွဲးဒၣ်မနုၤလဲၣ် အကွဲးဘၣ်ဃးလၢတၢ်ကိးနုာ်ဝဲဒၣ် Ukraine ဆူ NATO member ပူၤ တၢ် NATO မၤအါထီၣ်ဝဲဒၣ်အ member ဟဲတုၤဃီၤတၢ်ဆူ Ukraine သ့ၣ်တဖၣ်န့ၣ် သးတစဲးဘၣ် သးတဟ့ၣ်ခွဲးမၤတဂ့ၤ နမ့ၢ်မၤနကထံၣ်ဘၣ်မ့ၢ်ဧါ တဲတဲဘျီကွဲးလံာ်ပရၢစ့ၢ်ကီး ပတဲဒ်သိးပတဲန့ၣ်နီၤ Biden တကနၣ်ဘၣ် NATO တခဲဘၣ် လီၤဆီလၢၤဘၣ်မ့ၢ်ဧါ ဘၣ်မနုၤလဲၣ် ပှၤလၢအသ့ၣ်ညါတၢ်အါကတၢၢ်န့ၣ် အမဲရကၤလီၤ အသ့ၣ်ညါတၢ်အါကတၢၢ်အမဲရကၤလီၤအဃိန့ၣ် ဖဲန့ၣ်ဘျီဒီး ပှၤတခဲနီတဂၤလီၤဒီး Putin နာ်က့မၤတပ့ၢ်လၢၤဘၣ် တချုးလၢအဝဲဒၣ်လါ February ဒီးလါ January န့ၣ် လါ January တလါန့ၣ် အဝဲဆှၢဃီၤဝဲဒၣ်အသုး ဆှၢဃီၤဝဲဒၣ်အစုကဝဲၤ အကျိၤမတၤလဲၤဆီလီၤသးလၢ Belarus အကီၢ်ဆၢန့ၣ် သုမ့ၢ်သ့ၣ်နီၣ်ထီၣ်က့ၤ ဒီးပှၤလၢအမ့ၢ်ကစးထီၣ်ကနၣ်ဝဲဒၣ်ယတဲတၢ်ကစီၣ်သ့ၣ်တဖၣ်လၢဘၣ်ဃးတၢ်ဒုးမ့ၢ်နီၤ ဖဲဖဲန့ၣ်န့ၣ် အဝဲ ပကတဲလဲၣ် ဖဲ Belarus အကီၢ်ဆၢန့ၣ် သုးဃီၤဝဲဒၣ်အသုး ဖးအါညါ မ့ၢ်ဆံးအါလဲၣ် တိၢ်နီၣ်တဘၣ်လၢၤဘၣ် ဖးအါညါ အန့ၣ်လၢအကမၤတၢ်ဒုးနီၤ လၢကခးဝဲဒၣ် Ukraine ဖဲဖဲန့ၣ် အမဲရကၤ satellite အမဲရကၤပှၤမၤတၢ်ကစီၣ်ဖိဒီးအမူကပိာ်လိၤအ satellite ဒိလီၤထံၣ်ဝဲဒၣ်မ့ၢ်ဧါ ခဲခဲန့ၣ် Russia အသုးန့ၣ် လဲၤဆှၢဃီၤဝဲဒၣ်ဖဲ Belarus ဒီး ကမၤတၢ်မနုၤလဲၣ် ဒီးစုကဝဲၤဒီးကါမုၢ်ကါထဲးဒီးဘီတၢၢ်ဘီယူၤမ့ၢ်ဧါ အဃိသတးန့ၣ်ဒီး ဖဲဖဲန့ၣ် အမဲရကၤတဲပလီၢ်ဝဲဒၣ် Ukraine န့ၣ် ဘၣ်မနုၤအဃိလဲၣ် Ukraine န့ၣ် အတသ့ၣ်ညါတၢ်ပှဲၤသိးဝဲဒၣ်အမဲရကၤဘၣ် Russia ကလဲၤခးမးတသ့ၣ်ညါဘၣ် ဘၣ်ဆၣ်န့ၣ် Russia ကလဲၤခးဝဲဒၣ် Ukraine န့ၣ် အမဲရကၤသ့ၣ်ညါဝဲဆိကတၢၢ်လီၤ ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤ တၢ်တဲပလီၢ် တၢ်ဒုးပလီၢ်သ့ၣ်တဖၣ်န့ၣ် လဲၤတုၤအိၣ်ဝဲဒၣ်လၢအမဲရကၤအိၣ်တကၠီလံ ထဲတမံၤလၢအမဲရကၤတသဲဘၣ်လီၤနီၤ တခံသၢလၢထံၣ်ဘၣ်ဝဲဒၣ် Russia လဲၤဆီလီၤဝဲဒၣ်အသုးဖဲဖဲန့ၣ်လံဘျီဒ်န့ၣ် အမဲရကၤနီၤ တဲပလီၢ်ဝဲဒၣ် Ukraine န့ၣ် Russia ကခးနၤ Russia ကလဲၤဒုးနၤ ဖဲဖဲဆၢကတီၢ်ဖဲဖဲန့ၣ်န့ၣ် မၤလဲၣ် ဖဲဖဲလၢအမဲရကၤတဲထီၣ်ဝဲဒၣ်လၢ Ukraine န့ၣ် လၢတၢ်ဟူထီၣ်တၢ်ကစီၣ်ဝဲအီၤ Putin ကလဲၤခးနၤ Russia ကလဲၤခးနၤ ဖဲဖဲန့ၣ် Ukraine Zelensky Ukraine ကီၢ်ခိၣ် Zelensky န့ၣ် တဲဝဲဒၣ် အမဲရကၤဟးတဲနါစိၤတၢ် အမဲရကၤဟးတဲကြီတၢ် အတဲဝဲဒၣ်ကဲန့ၣ် ဘၣ်မနုၤအဃိလဲၣ် ဖဲအတနာ်ဝဲဒၣ်လၢ Russia ကလဲၤခးအီၤဘၣ် မ့ၢ်တဲလီၤဒီးအကဲ baby ဒီးအဖိသၣ်ဒီး အတနၢ်ပၢၢ်ဝဲဒၣ် Russia အတၢ်ဟူးတၢ်ဂဲၤဘၣ်နီၤ အနာ်အီၣ်ဝဲဒၣ် Russia အသး ဒီးလၢဖဲဆၢကတီၢ်ဖဲလၢ Biden တဲတၢ်ကတိၤဝဲန့ၣ် အမဲရကၤတဲတၢ်ကတိၤဝဲန့ၣ်န့ၣ် လၢ Russia တခီပၤ Putin တခီပၤ ကတဲဝဲဒၣ်ကဲလဲၣ် အိ ယသုးဃီၤဝဲဒၣ်ယသုးယစုကဝဲၤလၢ Belarus န့ၣ် မ့ၢ်ဒ်သိးယကမၤဝဲဒၣ် exercise တၢ်ဒုးန့ၣ်လီၤ. ယကမၤလိယသးလၢ ဘၣ်မနုၤအဃိလဲၣ် တၢ်ကီၢ်သ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်မၤ exercise တၢ်ဒုးလီၤန့ၣ် မၤလိသးလၢတၢ်ဒုးလၢပာ်လံပာ်ဒီးသိၣ်မှံၤန့ၣ် exercise တၢ်ဒုးန့ၣ်လီၤ. အဝဲလဲၤတဲဒီးကဲန့ၣ် အဃိန့ၣ်ဒီး Ukraine န့ၣ် နာ်အီၣ်ဘၣ် နာ်အီၣ်အါဝဲဒၣ်လၢ Russia တမ့ၢ်လၢ Russia ကဟဲဒုး ကဟဲခးယၤဘၣ်နီၤ Russia န့ၣ် တဒုးယၤနီတဘျီဘၣ် နာ်ဝဲဒၣ်ကဲကဲန့ၣ် လၢ Ukraine တခီပၤန့ၣ် ဒီးဝဲဒၣ် Ukraine န့ၣ် တဲဝဲဒၣ်အမဲရကၤဟးတဲကြီဟးတဲနါစိၤတၢ် တနာ်ဘၣ်မ့ၢ်ဧါ. အဃိသတးန့ၣ်ဒီး တချုးတၢ်ဒုးစးဘၣ်န့ၣ်နီၤ အမဲရကၤတဲပလီၢ်ဝဲဒၣ် ပှၤမၤတၢ်ဖိ ပဒိၣ်မၤတၢ်ဖိ အမ့ၢ်ကယဲၢ်မ့ၢ် ပှၤအမဲရကၤ citizen လဲၤမၤတၢ်လၢ Ukraine အကီၢ်မ့ၢ်ဂ့ၤ အဝ့ၢ်ခိၣ်မ့ၢ်ဂ့ၤန့ၣ် မၢဝဲဒၣ်ကရီဟးထီၣ်ကွံာ်ဝဲဒၣ် ဟးထီၣ်ကွံာ်န့ၣ် အဆံးန့ၣ်တဂ့ၤဘၣ်လၢ Ukraine န့ၣ် သ့ၣ်ညါဝဲလၢ Russia န့ၣ် ကခးဝဲဒၣ် Ukraine ဘၣ်ဆၣ်န့ၣ် Ukraine တနာ်ဘၣ်ဒီး Russia တဲဝဲဒၣ်သးတခး Ukraine ဘၣ် သးမၤလိတၢ်ဒုးလီၤ. ဘၣ်ဒီးလၢတၢ်တပာ်သးဝဲညါ အိၣ်အိၣ်အိၣ်လီၤတုၤလၢဆၢကတီၢ်တုၤဃီၤဝဲဒၣ်ဆူ February 24 သီန့ၣ် လၢ Ukraine ဝ့ၢ်ခိၣ်န့ၣ် တၢ်ပိၢ်ထီၣ်မ့ၣ်အူကိးတၢ်ကိးမ့ၢ်ဧါ ပိၢ်ပာ်သးဒီကယၢ်ပာ်အနီၢ်ဒီး Ukraine ဒွးဘၣ်မ့ၢ်ဧါ အဝဲတဘျီညါဒီး Russia ခးအပှဲၤထၢၣ်လီၤ အဝဲတမ့ၢ်လၢ Russia မၤ exercise လၢၤဘၣ်. လၢတၢ်ဂ့ၢ်အဝဲန့ၣ်န့ၣ် တၢ်ဒုးစးထီၣ်ဝဲဒၣ်န့ၣ်လီၤ. ဒီးဘၣ်မနုၤအဃိလဲၣ် ခီဖျိသးလၢ ဘၣ်မနုၤအဃိလၢ Russia န့ၣ် ဘၣ်လဲၤခးဝဲဒၣ် Ukraine လဲၣ် အဝဲန့ၣ်တၢ်ဂ့ၢ်အဝဲန့ၣ်လီၤနီၤ. တၢ်ဂ့ၢ်တၢ်ကျိၤလၢပတ့ဘၣ်သးန့ၣ် ပဒုးသ့ၣ်နီၣ်လီၤက့ၤသး တၢ်ဂ့ၢ်သ့ၣ်တဖၣ်လၢပဘၣ်သ့ၣ်ညါန့ၣ်လီၤ. အဃိန့ၣ် အဝဲစးထီၣ်အသးတဆီတဆီတဆီ အဝဲန့ၣ်န့ၣ် ပတဲဘၣ်သးလၢပဘၣ်ပာ်သူၣ်ပာ်သး အဃိသတးန့ၣ်ဒီး တုၤလၢခဲခဲအံၤန့ၣ် Ukraine န့ၣ် အဲၣ်ဒိးနုာ်ဝဲဒၣ် NATO န့ၣ် မ့ၢ်တၢ်လၢအကီဒိၣ်မး ဘၣ်ဆၣ်သနာ်က့န့ၣ် NATO န့ၣ် အိးထီၣ်ဝဲဒၣ် petrol နာ်က့ကဘၣ်ကွၢ်ဝဲဒၣ် Ukraine အက့ၢ်အစီ အတၢ်အိၣ်သးဒံး ဘၣ်ဆၣ်သနာ်က့ဒီး အဝဲဒၣ် Ukraine န့ၣ် မ့ၢ်တကဲဒၣ်ကယၢၤဝဲဒၣ် NATO member ဒံးဘၣ်န့ၣ် အဝဲကဲဒံး ကဲဝဲဒၣ် partner န့ၣ်လီၤ. ဒီး member ဒီး partner န့ၣ် ဒ်သိးပတဲလၢမုၢ်ကန့ၣ် အဝဲဒၣ်တကဲထီၣ်ဝဲဒၣ် member ဘၣ် တအိၣ်ဘၣ်လၢဟံၣ်ကိးပူၤဒံးဘၣ် အိၣ်ဒံးလၢဟံၣ်အချၢ ဘၣ်ဆၣ်သနာ်က့ဒီး ပှၤအိးထီၣ်ဃာ်န့ၣ် petrol လၢကဝီၤနုာ်လီၤ နာ်က့ကဝီၤနုာ်ဝဲအဂီၢ်န့ၣ် တၢ်ကီတၢ်ခဲအိၣ်အါမး တုၤဒၣ်လဲာ်လၢခဲခဲန့ၣ် အကီၢ်ပူၤန့ၣ် တၢ်ဒုးတၢ်ယၤအိၣ်ထီၣ် ဝဲဒၣ်ဒီးခံနံၣ်အတီၢ်ပူၤန့ၣ် ကွၢ်ဝဲဒၣ်အံၤနီၤ လၢ satellite ဒုးလီၤဝဲဒၣ်လၢညါခါန့ၣ်နီၤ Ukraine အဝ့ၢ်န့ၣ်မၤသးကဲ အိၣ်ဒီးနီၣ်လါဟ့နီၤ ဒီးခဲခဲအံၤန့ၣ် Ukraine အဝ့ၢ်မၤသးကဲလဲၣ် ကဲဒ်သိးတၢ်သွၣ်ခိၣ်န့ၣ်လီၤနီၤ အိၣ်ထီၣ်ကဲထီၣ်က့ၤလၢတၢ် before မ့ၢ်နီၤ after က့ၤဒိဝဲန့ၣ် ကဲက့ၤဝဲမုၢ်ဖးဆါလၢဖံချၣ်လဲၤလဲၤလီၤလၢညါအိၣ်ဒီးနီၣ်လါဟ့နုာ်ဒီးယၤတဲ ခဲခဲကဲထီၣ်က့ၤဝဲဒၣ်လၢဖးဆါလဲၤလဲၤလီၤ အဝဲအံၤန့ၣ် အဝဲ 24 သီဒီး တၢ်ဒုးခံနံၣ်ပှဲၤထီၣ်ဝဲဒၣ်အံၤဒီး အဝဲဒၣ်တၢ်ဒုးနဲၣ်ပၠးပှၤဒီး ပတဲဘၣ်န့ၣ်လီၤက့ၤသးမ့ၢ်နီၤ ယဆိကမိၣ်သးလၢပှၤလၢအမ့ၢ်မၤန့ၢ်ဝဲဒၣ် ကနၣ်ဘၣ်ဝဲဒၣ်ယတဲတၢ်တခါန့ၣ် အဝဲသ့ၣ်ကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ why မ့ၢ်ယၤဘၣ်မနုၤဃိလဲၣ် တၢ်ဒုးကဲထီၣ်လၢ Ukraine လဲၣ် ဘၣ်မနုၤဃိလဲၣ် မ့ၢ်ယၤတစဲးတမှဲၤမ့ၢ်နီၤ အါတန့ၢ်ဘၣ်ဘၣ် ဘၣ်ဆၣ်သနာ်က့ဒီး ပတဲလီၤ ပမ့ၢ်သ့ၣ်ညါပှဲၤပှဲၤန့ၣ် ပဒွးဘၣ်လံမ့ၢ်နီၤ တၢ်ဒုးန့ၣ် အဝဲယံာ်ထဲလဲၣ် တဲလဲၣ်တဲက့ၤန့ၣ် တၢ်ဒုးန့ၣ် မ့ၢ်ဝဲဒၣ်ဟီၣ်ခိၣ်ကပံာ်လီၤ တၢ်လူၢ်လိာ်သးဟီၣ်ခိၣ်ကပံာ်လီၤ နီၤ အဂၤတအိၣ်ဘၣ် ဒီးဖဲဖဲန့ၣ်နီၤ အဝဲန့ၣ် share လံနီၤ ဘျီပကတဲန့ၢ်လိာ်သးဒီးဘၣ်ဃးဒီးလၢ ခံနံၣ်လၢတၢ်ဒုးကဲထီၣ်ဝဲဒၣ်လၢ Ukraine ဒီး Russia အံၤန့ၣ် ဖဲန့ၣ်ပှၤမၤတၢ်ကစီၣ်ဖိပာ်ဖျါဝဲဒၣ်လၢလဲၤလီၤသံကွၢ်ဝဲဒၣ် ပှၤထံဖိကီၢ်ဖိအဂၤတကထိဃၣ်ဃၣ် လၢအအိၣ်ဒၣ်ဝဲဒၣ်လၢ Ukraine အကီၢ်ပူၤဒ်န့ၣ် သံကွၢ်ဒၣ်ဘၣ်ဃးလၢတၢ်ဒုးဒီး Ukraine ဒီး Russia ခဲအံၤန့ၣ် ဒီးပှၤအိၣ်ဝဲဒၣ်ခံကလုာ် ပှၤတၢတကလုာ်န့ၣ် 80% တကထိနီၤ ပှၤနီၣ်ဂံၢ်တကထိအကျါန့ၣ် ပှၤ80%န့ၣ် တဲဝဲဒၣ်လၢဆၢကတီၢ်ဘၣ်လံဒီး နာ်ဝဲဒၣ်လၢ Ukraine န့ၣ် ကဘၣ်ဃုဝဲဒၣ်ကျဲတဘိဘိလၢကမၤကတၢၢ်ဝဲဒၣ်တၢ်ဒုး ဒီးကဘၣ်ဟံးက့ၤဝဲဒၣ်ဟီၣ်ခိၣ်ဟီၣ်ဒံးန့ၣ်လီၤ. ဒီးတၢ်ဟံးက့ၤဟီၣ်ခိၣ်ဟီၣ်ဒံးန့ၣ် ဒ်သိးပသ့ၣ်ညါတၢ်လီၤ ဟံးဝဲဒၣ်တၢ်ခံနံၣ်န့ၣ် ပှၤထီၣ်န့ၢ် Russia ဟံးန့ၢ်ဒီးထီၣ်ဝဲဒၣ်န့ၣ် ဒီးကဟံးက့ၤဝဲဒၣ်မ့ၢ်တၢ်လၢအညီဘၣ်မ့ၢ်ဧါ န့ၣ်လီၤ. ပှၤ80%နာ်ဝဲဒၣ်ဒ်န့ၣ် ဒီး3%န့ၣ် နာ်ဝဲဒၣ်လၢ ဘူးထီၣ်လံ တၢ်မၤနၢၤလၢအိၣ်က့ၤဒၣ်ထဲအကၠိခံလီၤ. Ukraine ကမၤနၢၤတၢ်လီၤ အဝဲန့ၣ်3%လီၤ. ဒီးခီပညီ3%အံၤ တမျးယၤန့ၣ် မ့ၢ်နၢ်ဟူဝဲ ကဲတၢ်ဂံၢ်တၢ်ဘါလၢပှၤဒုးတၢ်ဖိသ့ၣ်တဖၣ်အဂီၢ်မ့ၢ်ဂ့ၤ ကီၢ်ခိၣ်ကီၢ်နၢ်အဂီၢ်စ့ၢ်ကီးမ့ၢ်နီၤ ဒီးဒ်လဲၣ်ဒ်လဲၣ်ဒီး ပကကွၢ်သ့ၣ်နခါဆူမဲာ်ညါ ဒီးဖဲဖဲန့ၣ် အဝဲဒၣ်ပကတဲလဲၣ် ခီဖျိသးလၢ ခံနံၣ်ပှဲၤထီၣ်အံၤအဖီခိၣ်န့ၣ်မ့ၢ်နီၤ တၢ်အိၣ်ဖှိၣ်တၢ်တဲသကိးဝဲဒၣ် UNGA UNSC နီၤ ခံဖုလၢထီၣ်ဖှိၣ်လီၤခိၣ်ဒီးအိၣ်ဖှိၣ်ဒီးတဲသကိးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢကဘၣ်မၤကကလဲၣ် မ့ၢ်ဧါ ခံနံၣ်လံတၢ်ဒုးလၢအဝဲဒၣ် Ukraine ဒီး Russia အံၤန့ၣ် ဒီးပကတဲလဲၣ် တဝံၤဒံးဘၣ်မ့ၢ်ဧါ ဒီးဖဲဖဲန့ၣ် Ukraine ဒီး ပာ်ဖျါထီၣ်ဝဲဒၣ်တၢ်ထံၣ်တၢ်ဃ့ဒ်သိးလၢအတဲညီနုၢ်ဝဲလၢအပူၤကွံာ်န့ၣ် ဃ့ဝဲဒၣ်လၢ Ukraine ကီၢ်န့ၣ် Russia ကဘၣ်ထုးက့ၤဝဲဒၣ်အသုးခဲလၢာ် မ့ၢ်တဲဒီးတၢ်ကတိၤလၢယိယိဖိဒီးအဃ့က့ၤအကီၢ်လီၤမ့ၢ်နီၤ အဃ့က့ၤအတၢ်လိၣ်လၢ Russia ထီၣ်န့ၢ်သ့ၣ်တဖၣ်န့ၣ် ထုးဝံၤနသုးခဲလၢာ်ဟ့ၣ်က့ၤယၤ ဘျီဒီးယကမၤမူထီၣ်ဂဲၤထီၣ်က့ၤဝဲဒၣ် ယထံယကီၢ်ယဟီၣ်ခိၣ်ဟီၣ်ဒံးလၢကဲကဲကဲထီၣ်ဖးဆါသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်တခါဒီး ပဘၣ်ဆိကမိၣ်မ့ၢ် Russia ကမၤဝဲကဲတၢ် Russia လီၢ်ကီၢ်ဝဲဒီးဒုးဝဲတဖၣ်ဖးမ့ၢ်အိၣ်က့ၤဟ့ၣ်န့ၣ်အခီလီၤ ဆိကမိၣ်တညီစ့ၢ်ကီးဘၣ် မ့ၢ်နီၤ တၢ်တခါန့ၣ်တညီစ့ၢ်ကီးဘၣ် ဒီးအဂၤတမံၤနီၤ ဒ်သိးပတဲန့ၣ်နီၤ မၢဝဲဒၣ် UN သ့ၣ်တဖၣ်န့ၣ် ဟူးဂဲၤဒီးမၤဝဲဒၣ် ကွၢ်ထွဲစၢၤဝဲဒၣ်ဘၣ်ဃးလၢ nuclear တၢ်ဟူးတၢ်ဂဲၤလၢ Russia တခီပၤန့ၣ် ခဲခဲန့ၣ် Russia န့ၣ် ဂုာ်ကျဲးစၢးမၤဂ့ၤထီၣ်ဝဲဒၣ် nuclear ကပာ်ပာ်လီၤနီၤ အသ့ၣ်ညါဝဲနီၤ ဒုၣ်ဒါသ့ၣ်တဖၣ်န့ၣ် ဂံၢ်ဆူၣ်ထဲလဲၣ် ဂံၢ်စၢ်ထဲလဲၣ် မ့ၢ်ဧါ အဃိန့ၣ် အဝဲန့ၣ်သ့ၣ်ညါလီၤသး သးဂံၢ်ဆူၣ်ဖျဲး သးဂံၢ်စၢ်ဖျဲး တၢ်လၢသးကဘၣ်မၤဂ့ၤထီၣ်ဖျဲးန့ၣ် အမၤဝဲလဲၤလူလီၤ အမၤဝဲလဲၤလူလီၤ ဒီးခဲခဲန့ၣ် တ့ထီၣ်ဝဲဒၣ်ကဘီယူၤအသီလွံၢ်ဘ့ၣ်နီၤ တကိးပၠးအမံၤဘၣ် တတဲဝဲလၢ detail လီၤတံၢ်လီၤဆဲးဘၣ် ဘၣ်ဆၣ်န့ၣ် ကဘီယူၤ jet လွံၢ်ဘ့ၣ်န့ၣ်နီၤ အဝဲဒၣ် မ့ၢ်ဝဲဒၣ်ကဘီယူၤလၢအတအိၣ်ထီၣ်နီတဘျီဘၣ် တ့ထီၣ်ဝဲဒၣ်လၢအသီ တီဝဲဒၣ် nuclear န့ၣ် ဘျီဒီးပာ်ဖျါဝဲဒၣ်မ့ၢ်နီၤ show ဝဲဒၣ်လၢတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢအဝဲသ့ၣ်ကီၢ်န့ၣ် မ့ၢ်ကသုထံၣ်တၢ်မူတခါဒီး တနံၤညါဖဲ February 24 သီန့ၣ် အဝဲသ့ၣ်အိၣ်န့ၣ် အကဘီယူၤတၢ်ခါအံၤမ့ၢ်နီၤ အဝဲဒုးနဲၣ်ပၠးဝဲဒၣ်နီၤ ပူတြံလဲၤလီၤကွၢ်ဝဲဒၣ်လၢကစၢ် ကဘီယူၤခါအံၤနီၤ ဒီးပာ်ဝဲဒၣ်လၢ air show တနံၤညါအံၤ ဘၣ်မနုၤဃိလဲၣ် တနံၤညါဖဲလၢ February 24 သီန့ၣ် လၢ Moscow လၢ Russia ဟီၣ်ခိၣ်န့ၣ် အဝဲသ့ၣ်မၤဝဲဒၣ် celebration မ့ၢ်ဝဲဒၣ်သုးမုၢ်ဒိၣ်အမုၢ်နံၤနီၤ တၢ်မၤနၢၤသုးမုၢ်ဒိၣ်အမုၢ်နံၤအဃိသတးန့ၣ် မၤလၤကပီၤခးထီၣ်ဝဲဒၣ် firework နီၤ ဒီး show ဝဲဒၣ်အကဘီယူၤတခါအံၤ လွံၢ်ဘ့ၣ်လၢအတ့ထီၣ်ဝဲဒၣ်အသီခဲကဲအံၤ တီဝဲဒၣ်ဒီး nuclear န့ၣ်နီၤ ဂ့ၤဒိၣ်မး တဲဝဲဒၣ်လၢအကျိၤလၢမ့ၢ်တၢ်ဂ့ၤတုၤလဲၤဂ့ၤတုၤလီၤ ပနၢ်တပၢၢ်ဘၣ်တဲဝဲဒၣ်ကနၤမ့ၢ်နီၤ ဖဲန့ၣ် နကထံၣ်ဝဲဒၣ်အိၣ်တခါအၢထီၣ်တခါအံၤနီၤ အမၤခးဝဲသ့ၣ်ခးဝဲဒၣ် firework မ့ၢ်နီၤ အံၤလၢမၤလၤကပီၤဝဲဒၣ်သုးမုၢ်ဒိၣ်မုၢ်နံၤ ဟ့ၣ်လၤဟ့ၣ်ကပီၤဝဲဒၣ်သုးလၢဟ့ၣ်လီၤသးသမူသ့ၣ်တဖၣ် လၢတၢ်ဒုးလၢ Ukraine ခံနံၣ်အတီၢ်ပူၤမ့ၢ်ဂ့ၤနီၤ ဒီးလၢအပူၤကွံာ်ပူၤကွံာ်တၢ်ဒုးလၢ Soviet အစိၤမ့ၢ်ဂ့ၤသ့ၣ်တဖၣ်န့ၣ်နီၤ မၤလၤကပီၤဝဲဒၣ်သုးမုၢ်ဒိၣ်မုၢ်နံၤလီၤ. အဃိန့ၣ်လၢတၢ်ပျီဝဲခးလီၤသးလံၤလိၤလၢတၢ်မဲာ်ညါန့ၣ် တၢ်လီၢ်ခံလၢမၤလၤကပီၤလံၤလိၤနီၤ အဃိန့ၣ် မၤဝဲဒၣ်တဂၤလၢကၢ်လီၢ်ကျဲဒၣ်ဝဲန့ၣ်နီၤ အန့ၣ်တခါဒီးပျးဝဲဒၣ်ဒီးကဘီယူၤမ့ၢ်ကအု ပတဲကဘီယူၤတခါအံၤန့ၣ် လွံၢ်ဘ့ၣ်န့ၣ်လီၤ တ့ထီၣ်ဝဲဒၣ်သီနီၤ ကဘီယူၤတခါအံၤ တၢ်လၢတၢ်ဂ့ၢ်ကဲန့ၣ်အဃိန့ၣ် မူတကိးသ့ၣ် အဝဲ ပကတဲလဲၣ် UN န့ၣ် တဲသကိးတၢ် ဒီးဖဲဖဲန့ၣ်အဖၢမုၢ်န့ၣ် ဒီးလၢ Russia တခီပၤန့ၣ်နီၤ အဝဲ Russia တခီပၤန့ၣ်က့န့ၣ် လဲၤဆၢထၢၣ် လဲၤဆ့ၣ်နီၤဒီးတဲဝဲဒၣ်လၢ တဲစ့ၢ်ကီးဝဲဒၣ်လၢ ဟ့ၣ်ထီၣ်စ့ၢ်ကီးဝဲဒၣ် အတၢ်ဃ့တၢ်ဆိကမိၣ်သ့ၣ်တဖၣ်မ့ၢ် တဲဝဲဒၣ် တဲဝဲဒၣ်ဒ်အံၤ Russia တဲဝဲဒၣ်အံၤမ့ၢ်နီၤ တၢ်ဒုးလၢ Russia ဒီး Ukraine န့ၣ် တၢ်လၢတၢ်ဒုးန့ၣ် တၢ်ဒုးမ့ၢ်ဂ့ၤ တၢ်ကီတၢ်ခဲမ့ၢ်ဂ့ၤ တၢ်အ့ၣ်လိာ်သးတနာ်လိာ်သးထိလိာ်သးန့ၣ် တၢ်ကီတၢ်ခဲဖဲလဲၣ်တခါန့ၣ် လၢအကဲထီၣ်သ့န့ၣ် အကတၢၢ်သ့လီၤ. ပမ့ၢ်က့ၤကွၢ်က့ၤခဲန့ၣ် လီၤဂာ်လၢ Russia ဒီး Ukraine တၢ်ဒုးန့ၣ် ကတၢၢ်ဝဲသ့လၢၤဘၣ်. တဂၤဂၤဃ့တၢ်တဂၤ နဂၤတူၢ်လိာ်တသ့လံ ဂၤဃ့တၢ်နဂၤတူၢ်လိာ်သ့မ့ၢ်ဧါ. အဃိန့ၣ်အကီ ဒီးအကီဘၣ်ဆၣ်န့ၣ် အိၣ်ဒီးမဲာ်ညါဒီးအလီၢ်ခံ ဒီး Russia တဲဝဲဒၣ်လၢ တၢ်ကီတၢ်ခဲလၢအကဲထီၣ်သး တၢ်ဒုးလၢအကဲထီၣ်သး အကတၢၢ်ဝဲသ့တၢ်တၢ်လီၤနီၤ. ဒ်န့ၣ်အသိးလီၤနီၤ Russia ဒီး Ukraine တၢ်ဒုးန့ၣ်ဂ့ၤန့ၣ် အကဲထီၣ်သးန့ၣ် အကတၢၢ်ဝဲကဘၣ်သ့လီၤ. အကတၢၢ်တသ့ဒ်လဲၣ်န့ၣ် ထဲဒၣ်လၢတဲဝဲဒၣ်ပှၤကီၢ်မုၢ်နုာ် ပှၤလၢအမၤစၢၤဝဲဒၣ် Ukraine ဆူတၢ်ဝဲၤက့သ့ၣ်တဖၣ်န့ၣ် မ့ၢ်ပတုာ်န့ၣ် အဝဲန့ၣ်ဝံၤလံလီၤ. တၢ်ဒုးန့ၣ်ဝံၤဃံးဃံးလံ တဲဝဲဒၣ်ကဲတမးနီၤ. တဲဝဲညီညီဖိလီၤ ဘၣ်မနုၤလၢကွၢ်စိဖျါဝဲလံဒီးမ့ၢ်ဧါ, ကွၢ်စိဖျါဝဲဒီး Ukraine ဒီးဒုးတၢ်သ့မုၢ်မဆါနံၤညါ ခီဖျိသးလၢပှၤဆှၢနီၣ်စုကဝဲၤ ပှၤဟ့ၣ်အစ့လီၤဒီးမ့ၢ်ဧါ, ပှၤမ့ၢ်တဆှၢဝဲဒၣ်အဝဲန့ၣ်န့ၣ် အကဆူန့ၣ်ဖျါလံမးနီၤ. ဘၣ်ဆၣ်သနာ်က့ဒီး Russia ဒီးအတတဲဝဲဒၣ်လၢ Ukraine ကဆူဘၣ် အတဲဝဲဒၣ်လၢ ပှၤတရၢန့ၣ် မ့ၢ်ပတုာ်ဟ့ၣ်တၢ်မၤစၢၤဒီးကျိၣ်စ့ဒီး စုကဝဲၤန့ၣ် တၢ်ဒုးန့ၣ်ဝံၤလံ. အဃိန့ၣ် အဝံၤန့ၣ် ယဆိကမိၣ်သးလၢကျဲအိၣ်တၢ်တဘိန့ၣ်လီၤ. Ukraine ဒီးကဘၣ်ဆူလီၤ ဘၣ်မနုၤအဃိလဲၣ် ခဲကဲအံၤမုၢ်မဆါတနံၤညါအမးဒီး တၢ်စုတၢ်ကဝဲၤလၢအမဲရကၤကဆှၢလီၤနၤ delay နီၤကး ဖျိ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 မ့ၢ်ဧါ, ပှၤဟ့ၣ်ဟ့ၣ်တဟ့ၣ်ဟ့ၣ်ဒီးလၢ Euro တခီပၤတဟ့ၣ် NATO တခီပၤတဟ့ၣ်မ့ၢ်ဧါ, ဘၣ်ဆၣ်တယၢၤဘၣ်နီၤ ဘၣ်မနုၤအဃိလဲၣ် အမဲရကၤဒီးကဲဝဲဒၣ်ပှၤဒိၣ်တၢ်အါကတၢၢ်လၢအမၤစၢၤ support ဝဲဒၣ် Ukraine အဃိသတးဒီး Ukraine န့ၣ်အိၣ်ခိးကွၢ်လၢ်ဝဲဒၣ် ဒီးခီဖျိလၢအိၣ်ခိးအိၣ်ခိးဝဲဒၣ်တၢ်ဖၢမုၢ်ဒီးစုကဝဲၤလီၤစဲးန့ၣ်ဒီး လၢန့ၣ် Russia ထီၣ်တဖိလဲၤလိာ်န့ၢ်ဝဲဒၣ်အဝ့ၢ်တဖျၢၣ်ဖျၢၣ်ဖျၢၣ်မ့ၢ်ဧါ, အဃိသတးန့ၣ် အဝဲန့ၣ်နကွၢ်အီၤဖျါရှဲရှဲဒီး Russia သ့ၣ်ညါဘၣ်မ့ၢ်ဧါ ပှၤတရၢန့ၣ် မ့ၢ်ဟ့ၣ်လီၤစ့ဟ့ၣ်တၢ်မၤစၢၤဘၣ်ဒီး Ukraine ဒီးအမွဲဃဲးဃဲးလံမ့ၢ်နီၤ, အဃိန့ၣ် ဒုးအတၢ်လီၢ်လၢသးကန့ၢ်ဘၣ်ဃဲးဃဲးလံ, အဃိသတးလၢပှၤပတုာ်ဟ့ၣ်တၢ်မၤစၢၤဘၣ်အဃိသတးန့ၣ် အဝဲန့ၣ် တၢ်လုၢ်ဒုးန့ၣ် စဲးလဲၤဒံးအသး အတဝံၤလၢၤဘၣ်န့ၣ်လီၤနီၤ, အဃိန့ၣ် မ့ၢ်လဲၤဒံးအသးန့ၣ် ကလဲၤဒံးအသးသီတနံၣ်တနံၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်, အဃိန့ၣ် ဒ်သိးပတဲမ့ၢ်နီၤ တဂၤတဂၤတၢ်ဃ့လၢနဂၤဃ့လၢဂၤတူၢ်လိာ်သ့ လၢဂၤဃ့လၢဂၤတူၢ်လိာ်သ့, အဃိန့ၣ် တၢ်ဒုးအဂုာ်ဆံးန့ၣ် ပတသ့ၣ်ညါဘၣ်, ဘၣ်ဆၣ်န့ၣ်ဒီး ဒ်လဲၣ်ဒ်လဲၣ်အီၤဒီးတနံၤညါအီၤဒီး ကဲထီၣ်ဝဲဒၣ် တနံၤညါအီၤဒီးကဲထီၣ်ဝဲဒၣ် ခံနံၣ်ပှဲၤထီၣ်မ့ၢ်နီၤ, 24 သီ February ခံနံၣ်ပှဲၤထီၣ်န့ၣ်လီၤ. ဒီးဖဲန့ၣ်န့ၣ် ပကတဲနီၤသးအံၤတခါနီၤ ကွၢ်ဝဲဒၣ်ဖဲစဲးဖိ လၢအဝဲအံၤ ယက page ဃာ်တၢ်ဂီၤနီၤ, တၢ်တခါယသုးဒိၣ်တန့ၢ်ဘၣ်န့ၣ် ပကကွၢ်ကဲလီၤမ့ၢ်နီၤ, ပကကွၢ်ကဲလီၤ, ယဆိကမိၣ်လၢပှၤလၢအကွၢ်ဖျါန့ၣ်ဖျါလီၤ, မၤဒိၣ်ထီၣ်စဲး အဝဲန့ၣ် ဒီးခီဖျိသးလၢအဝဲတၢ်ဒုးလၢ Russia ဒီး Ukraine န့ၣ် ခဲခဲအံၤန့ၣ် ပှၤလၢအမၤစၢၤဒၣ်အါတၢ်ခဲခဲန့ၣ်နီၤ မ့ၢ်ဝဲဒၣ် Europe နီၤ, Europe စံးတၢ်န့ၣ် တမ့ၢ်ဝဲဒၣ်တဘ့ၣ်ခံဘ့ၣ်ဘၣ် ကယဲၢ်မ့ၢ် Europe member ပာ်ဖှိၣ်ဝဲဒၣ်စ့န့ၣ် မၤစၢၤဝဲဒၣ်ထဲထဲအံၤ, ဒီးပမ့ၢ်တဲလၢအဝဲဒၣ် အဝဲဒၣ် America န့ၣ် မၤဝဲဒၣ်စ့ထဲထဲအံၤမ့ၢ်နီၤ, အဝဲ Euro စ့မ့ၢ်နီၤ, အဝဲ Euro စ့ အကကွဲၢ်လဲၤလဲၤနီၤ, စ့တရၢလၢစ့ Euro လၢအကကွဲၢ်လဲၤလီၤ, အကကွဲၢ် ဃိးယၤထိလး ဃိးကလးဘျဲၣ် ဃုကလးဘျဲၣ်, ဝဲဖဲန့ၣ် Germany န့ၣ် Euro စ့အကကွဲၢ်ခံကလးဘျဲၣ်မ့ၢ်ဧါ, Hungary လၢမ့ၢ်ဝဲဒၣ် England နီၤ, Italy နာ်က့န့ၣ် Euro စ့န့ၣ် တကလးဘျဲၣ် အကကွဲၢ်တကလးဘျဲၣ် ဘျီဒီး Denmark နာ်က့န့ၣ် အကကွဲၢ်ဃိးကထိဘျဲၣ် ဒီးလၢအဂုၤအဂၤအိၣ်ဒံးစ့ၢ်ကီးနီၤ, အဝဲန့ၣ်လၢပသ့ၣ်ညါဘၣ် ပတဲဘၣ်န့ၣ်လိာ်သးမ့ၢ်နီၤ, အဝဲ ခါန့ၣ် ဘၣ်ဆၣ်န့ၣ် ခဲခဲန့ၣ် အမဲရကၤဒီး အဝဲတၢ်ကတာ်ထီထီၣ်လၢကတီၢ်ထီၣ်ဝဲဒၣ်စ့လၢမၤစၢၤဝဲဒၣ် Ukraine တၢ်တန့ၢ်ဘၣ်အဃိန့ၣ် ခဲခဲန့ၣ် Germany န့ၣ် အဝဲထီၣ်ဝဲဒၣ်လၢတၢ်ဖီခိၣ်နီၤ, Germany ထီၣ်ဝဲဒၣ်တၢ်လၢတၢ်ဖီခိၣ် ပမ့ၢ်က့ၤကွၢ်အံၤထံကီၢ်သ့ၣ်တဖၣ်အံၤ မ့ၢ် Denmark မ့ၢ် England Germany အဝဲ တၢ်တရၢဟီဒီးကဲ Euro ထံကီၢ်လီၤ မ့ၢ် Euro member လီၤ. ဘၣ်ဆၣ်သနာ်က့ အဝဲသ့ၣ်လဲၤခွဲ Euro တၢ်မၤစၢၤစ့ကဟဲလီၤဆီဒီး ကီၢ်တဘ့ၣ်ဘ့ၣ်တၢ်မၤစၢၤ ပဒိၣ်တၢ်မၤစၢၤကဟဲလီၤဆီမ့ၢ်နီၤ. အန့ၣ်တခါလၢပတဲဘၣ်န့ၣ်လိာ်သးလၢပဘၣ်သ့ၣ်ညါထွဲစ့ၢ်ကီးဒီး အဃိန့ၣ်ဒီး ပကကွၢ်ဒီး ဆူမဲာ်ညါ ဒီးဖဲဖဲတခါနီၤ ပှၤတၢ်ဂီၤဟးဖျါတရှဲ ယမ့ၢ်မၤလၢတၢ်ဂီၤဒီးကဖျါရှဲဒီး ဘၣ်ဆၣ်န့ၣ် ယကတဲန့ၣ်လိာ်သးယမ့ၢ်နီၤ. ဒီးနမ့ၢ်က့ၤကွၢ်ဝဲဒၣ်ဖဲဖဲအံၤန့ၣ် နမ့ၢ်က့ၤကွၢ်ဝဲဒၣ်ဖဲန့ၣ် ဖဲ2024နံၣ်အထီၣ်အံၤနီၤ အဝဲဒၣ် Russia ဒီး Ukraine အတၢ် plan ခံခါလၢအမ့ၢ်ဝဲဒၣ်စ့လၢအဝဲသ့ၣ်ကသူဝဲဒၣ်လၢသုးတၢ်ဒုးတၢ်ယၤအဂီၢ်မ့ၢ်ဧါ, အန့ၣ်န့ၣ်လၢ Russia န့ၣ် ကတီၤဃာ်ဝဲဒၣ်စ့ လိၣ်ဘၣ်ဝဲဒၣ်စ့ထဲထဲမ့ၢ်နီၤ, အကကွဲၢ် dollar နီၤ dollar အကကွဲၢ်န့ၣ် နတကလီၢ်ဒီးခွံကထိ လၢန့ၣ် Russia တခီပၤတၢ်အါယဲၢ် မ့ၢ်လၢ Ukraine န့ၣ် လိၣ်ဘၣ်ဝဲဒၣ်2024န့ၣ် အကဲအံၤန့ၣ် အကကွဲၢ်န့ၣ် dollar န့ၣ် 43800 မ့ၢ်ဧါ. အဃိန့ၣ် ကတစဲးဖိ နမ့ၢ်က့ၤကွၢ်လၢသုးနီၣ်ဂံၢ်နီၤ သုးနီၣ်ဂံၢ်နာ်က့န့ၣ် လၢ Russia န့ၣ် 2024 ကဆဲးမၤဒံးတၢ်ဒုးန့ၣ် target နီၤ မၤပာ်ဃာ်တၢ်ပာ်ဝဲဒၣ် အ target န့ၣ် ကဘၣ်န့ၢ်ဝဲဒၣ်သုးန့ၣ် ထဲထဲမ့ၢ်နီၤ, တကကွဲၢ်ဒီးသၢကလီၢ်, မ့ၢ်လၢ Ukraine အီၤဒ်န့ၣ် ယဲၢ်ကလီၢ်, ကဲ Ukraine အသုးအိၣ်တကလီၢ်မ့ၢ်နီၤ, တကလီၢ် အဃိန့ၣ် မ့ၢ်အါထီၣ်ဝဲဒၣ်ယဲၢ်ကလီၢ်စိးဒီး အတၢ်ကအါထီၣ်ဝဲဒၣ် အတၢ်ကအိၣ်ဝဲဒၣ်စးလီၤ, ယဲၢ်ကလီၢ်ဃုကလီၢ်, ဃုကလီၢ် အဝဲန့ၣ်န့ၣ် အဃိန့ၣ် မ့ၢ်က့ၤကွၢ်က့ၤဒီး အစၢ်မ့ၢ်နီၤ အစၢ်ဖးဒိၣ်ညါ Ukraine, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်အီၤဒီး ကလဲၤဒုးတၢ်ဒံး ကဆဲးဒုးတၢ်ဒံးဒီး Ukraine ကီၢ်ခိၣ်တဲဝဲဒၣ်လၢ သးနာ်ဝဲဒၣ်လၢ Ukraine န့ၣ် ကမၤနၢၤတၢ်ဒုးန့ၣ်လီၤ. အဝဲန့ၣ်န့ၣ် တၢ်ကတိၤလၢပနၢ်ဟူဘၣ်ထီဘိလၢတဲဝဲဒၣ် တနာ်ဝဲဒၣ်လၢကဆူတၢ်ဒုးဘၣ်, ဒုးဘၣ်အသီပှဲၤလါပှဲၤလၢနနာ်ဝဲဒၣ်လၢကနၢၤတၢ်ဒုးန့ၣ်လီၤ. အဝဲန့ၣ်ပတဲဘၣ်န့ၣ်လိာ်သးတစဲးတမှဲ ယဆိကမိၣ်သးလၢအဝဲန့ၣ်န့ၣ် ဘၣ်ဃးဝဲဒၣ်ဒီး Ukraine အတၢ်ဒုးတၢ်ယၤဒီး ပကလဲၤဝဲဒၣ်ဆူတၢ်ဒုး တၢ်ဒုးအဂ့ၢ်အသီတခါ Russia နီၤ Russia ဝဲလဲၣ် လၢအဝဲ အံၣ်စရ့လး ဒီး ပမ့ၢ်တဲ ယမ့ၢ်တဲဒီးအံၣ်စရ့လးကတံာ်တာ်ဒီးတစဲးဖိ ဘၣ်ဆၣ်သနာ်က့ဒီး ပကတဲန့ၢ်လိာ်သးနီၤ တဲလၢချ့ တဲချ့ဒီးတစဲးဖိ ခဲခဲအံၤန့ၣ် သမူသကိး ခဲခဲအံၤန့ၣ် ပကတဲဆိပီၣ်လဲၣ်ဂီၤတစဲးဖိနီၤ ပကတဲအသးပီၣ်လဲၣ်ဂီၤတစဲးဖိလီၤနီၤ တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ အဝဲ ပီၣ်လဲၣ်ဂီၤန့ၣ် Houthis န့ၣ် ခးဟးဂီၤဒီးဝဲဒၣ်ကဘီ ဒီးခးဟးဂီၤဝဲဒၣ်ကဘီတဘ့ၣ်န့ၣ် အမံၤဝဲဒၣ်လၢ Rubymar နီၤ အတီဝဲဒၣ်ပှ့ၤ အတီဝဲဒၣ်ဘၣ်ဃးလၢတၢ်သူၣ်တၢ်ဖျးအပီးအလီ မ့ၢ်အမုၢ်မ့ၢ်အီၣ်စၢ်တရၢန့ၣ်မ့ၢ်နီၤ ဒီးခးဖျိဘၣ်ဝဲဖဲလဲၣ်ပာ်လၢသ့ၣ်ညါဘၣ်ဖဲန့ၣ် သိဒၢပိၢ်ဖးလၢပီၣ်လဲၣ်ပူၤန့ၣ် တဲဝဲဒၣ် သိလီၤလၢ်နီၤ သိလီၤလၢ်ဘျီဒုဒီး အဝဲအကံလိ29 30ဃၣ်ဃၣ်န့ၣ် ပီၣ်လဲၣ်ပူၤန့ၣ်နီၤ အိၣ်ထဲသိန့ၣ်လီၤ. ဒီးဖဲန့ၣ်ဒီး အဝဲတဲဝဲတၢ်ကစီၣ်ပာ်ဖျါလၢအဝဲန့ၣ် မ့ၢ်ဒၣ်တၢ်တခါလၢကမၤဘၣ်ဒိဒီးဝဲဒၣ် လၢဘၣ်ဃးလၢထံ environment တခီပၤမ့ၢ်နီၤ ဒ့ၣ်ဖိညၣ်ဖိအမနုၤမတၤနီၤ အဝဲတဂ့ၤဘၣ်မ့ၢ်နီၤ အဃိန့ၣ် ဒ့ၣ်ဖိညၣ်ဖိဆၣ်ဖိကီၢ်ဖိလၢထံလၢမ့ၢ်အီၣ်ဘၣ်ဒီး ကဟးဂီၤမ့ၢ်နီၤ ကသံ အဃိန့ၣ်ဒီးဘၣ်ဒိဝဲဒၣ်န့ၣ်လီၤ ဒီးမ့ၢ်က့ၤကွၢ်တကပၤ ဒီးတဲဝဲဒၣ်ဒ်န့ၣ် ဒီးဖဲဖဲန့ၣ်နီၤ အဝဲဒၣ် France ပာ်ဖျါစ့ၢ်ကီးဝဲဒၣ်နီၤ မ့ၢ်ဘၣ် အမဲရကၤပာ်ဖျါစ့ၢ်ကီးဝဲဒၣ်လၢ ခးဟးဂီၤဒီးဝဲဒၣ် Houthis အ missile နွံဖျၢၣ်, ဒီး missile နွံဖျၢၣ်န့ၣ်နီၤ ဆီလီၤဃာ်ဝဲဒၣ်လၢကခးဝဲဒၣ်ဆူ ကဘီလၢလ့ၣ်လိၤဝဲဒၣ်လၢပီၣ်လဲၣ်ဂီၤန့ၣ် ဘၣ်ဆၣ်သနာ်က့ဒီး အမဲရကၤသ့ၣ်ညါဆိဝဲဒၣ်ဒီး အမဲရကၤခးဟးဂီၤဆိဝဲဒၣ် အဆီလီၤသးအလီၢ်န့ၣ် နွံဖျၢၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ် အဃိသတးန့ၣ် ပီၣ်လဲၣ်ဂီၤတၢ်အိၣ်သးနာ်က့ဒီး ပသ့ၣ်ညါတၢ်လီၤနီၤ တဝံၤတတဲာ်ဒံးဘၣ်ဒီး နးထီၣ်နးထီၣ်ဝဲဒၣ်န့ၣ်လီၤ. ဒီးခဲခဲအံၤန့ၣ်နီၤ ပကတဲတစဲးဖိ ခီဖျိသးလၢ တၢ်အိၣ်ဖှိၣ်အိၣ်တံၢ် တၢ်ပျဲလီၤဝဲဒၣ်ခၢၣ်စးလၢတၢ်ကျဲၤဝဲဒၣ် ceasefire လၢကကဲထီၣ်ဝဲဒၣ်လၢ အံၣ်စရ့လးတၢ်ဒုးလီၤလၢ Gaza တဖၣ် Palestine ဒီး Hamas သ့ၣ်တဖၣ်န့ၣ် အံၣ်စရ့လးပျဲလီၤဝဲဒၣ်ခၢၣ်စး လဲၤဝဲဒၣ်ဆူ တၢ်လီၢ်လၢ Paris နီၤ, လဲၤဝဲဒၣ်ဆူတၢ်လီၢ်လၢ Paris နီၤ, လၢ French န့ၣ် ဒီးဖဲန့ၣ် ပှၤလၢအကျဲၤတၢ်န့ၣ်မ့ၢ်ဝဲဒၣ်အမဲရကၤ Qatar ဒီး Egypt နီၤ, ပှၤကီၢ်သၢဘ့ၣ်န့ၣ်ကျဲၤတၢ် ဒီးဖဲန့ၣ် အံၣ်စရ့လးပျဲလီၤခၢၣ်စးနီၤ, အံၣ်စရ့လးတၢ်ဃ့ ceasefire ကကဲထီၣ်အဂီၢ်န့ၣ် မနုၤမတၤမ့ၢ်ဧါ, Hamas တူၢ်တသ့ဘၣ်, တူၢ်လိာ်တန့ၢ်ဘၣ်, ဒီးပကတဲန့ၣ်မးလၢအကျါတထံၣ်န့ၣ် အကျါတထံၣ်လၢအံၣ်စရ့လးန့ၣ် တဲဝဲဒၣ်လံ တၢ်ဒုးမ့ၢ်ဝံၤန့ၣ် တၢ်ယဟိနးဝဲဒၣ်လၢတယံာ်လၢၤဘၣ်န့ၣ် သးကမၤန့ၢ်တၢ်ဒုးလီၤမ့ၢ်နီၤ, အံၣ်စရ့လးကီၢ်ခိၣ်န့ၣ် တၢ်ဒုးမ့ၢ်ဝံၤန့ၣ် ပတဲလဲၣ် Gaza အပူၤန့ၣ် အံၣ်စရ့လးကလဲၤ control လီၤ. ကမၤဝဲဒၣ်ဒ်သိး West Bank လီၤ. ကမၤဝဲဒၣ်ဒ်သိး West Bank လီၤ. တၢ်ဒုးမ့ၢ်ဝံၤန့ၣ် အံၣ်စရ့လးကလဲၤ control လီၤ. အဃိသတးန့ၣ်ဒီး ကကဲအသး West Bank အဃိန့ၣ် ပှၤကျဲၤဝဲဒၣ်လၢ two state solution Palestine ဃ့အကီၢ် Palestine ဃ့အကီၢ်စဲးဒၣ်ဝဲ ကဲထီၣ်ဘၣ်ဖးယံာ်လံနီၤ, ကဲထီၣ်ဘၣ် တကဲထီၣ်ဘၣ် တကဲထီၣ်ဘၣ် ခးလိာ်သးမးမးတုၤလၢခဲခဲန့ၣ် Palestine ဃ့အကီၢ် ဃ့ဝဲဒၣ်အ state တကဲထီၣ်ဘၣ် တကဲထီၣ်ဘၣ် မဲာ်ညါန့ၣ် အံၣ်စရ့လးလဲၤယါဝဲဒၣ်အကီၢ်န့ၣ် မ့ၢ်တဲဒၣ်အအိၣ်ထီၣ် Gaza တကဲဒ်လဲၣ်နီၤ, အံၣ်စရ့လးလဲၤခးဝဲဒၣ်ကဲဖးဆါလၢာ်လံဒီး အဃိန့ၣ်ဒီး အံၣ်စရ့လးတဲဝဲလံ မ့ၢ်ဝံၤန့ၣ် သးကလဲၤသ့ သးကမၤကဒီး Netanyahu တဲဝဲဒၣ်လံ သးက control ဝဲဒၣ်ဒ်သိးလၢ West Bank န့ၣ်လီၤ. ဖဲဖဲန့ၣ် Palestine တူၢ်တန့ၢ်ဘၣ်, Palestine ခိၣ်နၢ်သ့ၣ်တဖၣ်န့ၣ် ဂဲၤဆၢထၢၣ် တူၢ်တန့ၢ်ဘၣ်နီၤ. အဃိန့ၣ် ဃ့ဝဲဒၣ်လၢ UN န့ၣ်နီၤ ပာ်ပနီၣ်စ့ၢ်ကီးဝဲဒၣ် Palestine အိၣ်စ့ၢ်ကီးဝဲဒၣ်ဒီးနီၢ်ကစၢ်ကီၢ်ဒၣ်ဝဲ လၢအကစၢ်ကပၢလီၤဒၣ်ဝဲသးလၢတဘၣ်ဃးဝဲဒၣ်အံၣ်စရ့လးနီတစဲးဘၣ်န့ၣ် ဃ့ဖးယံာ်လံ ပှၤတပာ်ပနီၣ်န့ၢ်အနီတဂၤဘၣ်, ပှၤတပာ်ပနီၣ်န့ၢ်အနီတဂၤဘၣ် ဒီးတုၤလၢခဲခဲဒီး အဝဲတၢ်လီၤစှၤလီၤစှၤ အဖီခိၣ်န့ၣ်ဒီး အံၣ်စရ့လးတဲဝဲဒၣ်လၢဒုးမ့ၢ်ဝံၤန့ၣ် ကက့ၤ control ဝဲဒ်သိး West Bank န့ၣ်လီၤ. ကက့ၤ control ဝဲဒၣ်ဒ်သိး West Bank န့ၣ်လီၤနီၤ. ဒီးဖဲန့ၣ် Netherlands ကီၢ် Netherlands ICJ တၢ်ဆၢတဲာ်တၢ်မူၤတၢ်ရၢ်ဘၣ်ဃးလၢ တၢ်ကွၢ်ထွဲဝဲဒၣ် case လၢတၢ်ဒုးတၢ်ယၤလၢအံၣ်စရ့လးဒီး Gaza ခဲခဲန့ၣ် လၢအကျါန့ၣ် တရူးတဂၤဂဲၤဆၢထၢၣ်ဝဲဒၣ်နီၤ, တရူးခၢၣ်စးလဲၤထီၣ်စ့ၢ်ကီးဒီးတဲဝဲဒၣ်လၢ တၢ်ကသ့ဝဲဒၣ် Palestine ဟီၣ်ခိၣ်ကပ့ၤအတၢ်လီၢ်တၢ်ကျဲ state လၢ Gaza အပူၤန့ၣ်နီၤ တမ့ၢ်ကမၣ်ဝဲဒၣ်တၢ်သိၣ်တၢ်သီဒိၣ်မးန့ၣ်လီၤ. တကြၢးကဲထီၣ်ဘၣ် ဒီးခဲကဲတၢ်ဒုးကဲထီၣ်သးန့ၣ် အဒ်သိးသိးလၢ န genocide ဝဲဒၣ် ပှၤ Palestine ဖိလီၤနီၤ. အကလဲၤအိၣ်ဖဲလဲၣ် မ့ၢ်ဧါ အဝဲသ့ၣ်န့ၣ် ဒ်သိးပတဲန့ၣ် ကလဲၤအိၣ်ကီၢ်ဂၤ ပှၤတတူၢ်လိာ်နီတဂၤလၢၤဘၣ်. ဒီး ခံမံၤတမံၤန့ၣ် တၢ်လီၢ်လၢအဝဲသ့ၣ်အိၣ်ဝဲန့ၣ်ဒီး ခဲဒီး attack အိၣ်ဝဲတသ့လၢၤဘၣ်. ဒီးဒ်လဲၣ်လဲၣ်မ့မ့ၢ်အဲၣ်ဒိးအိၣ်ဒ်န့ၣ် အကဘၣ်အိၣ်ဝဲဒၣ်လၢအံၣ်စရ့လးတၢ်ပၢဖီလာ်လီၤ. နမ့ၢ်ဝဲတၢ်ပၢဖီလာ်န့ၣ် အဝဲတမ့ၢ်နီၢ်ကစၢ်တၢ်ပၢလီၤသးလၢၤဘၣ်မ့ၢ်ဧါ. အဃိန့ၣ်န့ၣ် နတသဘျ့နီတမံၤဘၣ်. ဒီးနကီၢ်တအိၣ်ဘၣ်န့ၣ် ဝံၤဖဲန့ၣ်လီၤ. အဃိန့ၣ် အကစၢ်လီၤကီဝဲဒၣ် Palestine န့ၣ် နီၢ်ကစၢ်လီၤကီဝဲဒၣ်အကစၢ် state အကစၢ်အထံအကီၢ်လၢကပၢလီၤသးဒၣ်ဝဲ ဘၣ်ဆၣ်န့ၣ် တၢ်ကဲထီၣ်သ့ဘၣ်. ဃ့ဝဲဒၣ်လၢ UN ဃ့ဝဲဒၣ်ဟီၣ်ခိၣ်ဒီတဖျၢၣ်ကမၤန့ၢ်အီၤကကျဲၤန့ၢ်အီၤဂ့ၤတၢ်န့ၣ် တၢ်တကဲထီၣ်ဘၣ်. အဃိန့ၣ် ပတဲန့ၣ်မးလၢမ့ၢ်ဃ့ကီၢ်န့ၣ် ကကဲ two state solution လၢအဝဲဒၣ်အံၣ်စရ့လးကီၢ်မ့ၢ်နီၤ. အဝဲန့ၣ်တၢ်မၤအသး ဒီးဖဲဖဲန့ၣ်ကွၢ်ဖဲဖဲန့ၣ် အဝဲတၢ်နာ်က့နီၤ မ့ၢ်ကွၢ်တကပၤဒီး ဘူၣ်တၢ်ဘါတၢ်လၢအကျိၤအကျဲဒၣ်ဝဲတၢ်စူၢ်တၢ်နာ်ဒီး အကၠိမုၢ်ကၠိဘါယွၤတအိၣ်ဘၣ်နီၤ. မၤစံယံၣ် တၢ်လၢမၤစံယံၣ်န့ၣ် အဝဲကဲဝဲဒၣ် ပှၤဝဲသ့ၣ်တဖၣ်န့ၣ် ပှၤ Muslim ပှၤ Palestine သ့ၣ်တဖၣ်အကၠိဘါယွၤမ့ၢ်နီၤ. ဖဲ Gaza ပူၤန့ၣ် တဲဝဲဒၣ်ကၠိဘါယွၤအိၣ်ဝဲဒၣ်ဖျၢၣ် အဝဲသ့ၣ်အကၠိဘါယွၤမ့ၢ်နီၤ. အဝဲသ့ၣ်အကၠိဘါယွၤ ပကိးလၢ masjid န့ၣ် အိၣ်ဝဲဒၣ်တကထိဘျဲၣ်, တကထိဘျဲၣ်န့ၣ် ဟးဂီၤညါတကထိ, အအိၣ်တ့ၢ်က့ၤအဘျဲၣ်ကဲလဲၣ်တသ့ၣ်ညါဘၣ်ဒီး ဒ်သိးပကထံၣ်ဝဲဒၣ်နီၤ အဝဲသ့ၣ်လဲၤဘါတၢ်န့ၣ်လၢကၠိဘါယွၤတဖျၢၣ်အဖီလာ်န့ၣ်နီၤ. တၢ်အဝဲသ့ၣ်မ့ၢ်ဘါတၢ်န့ၣ် အဆ့ၣ်နီၤကဲကဲမ့ၢ်နီၤ အဆ့ၣ်နီၤဝဲကဲကဲအံၤနီၤ. အဃိန့ၣ် လဲၤဘါယွၤလၢကၠိဘါယွၤလၢတဖျၢၣ်အဖီလာ်န့ၣ် တမ့ၢ်ကၠိဘါယွၤလၢအကိာ်ပူၤဘၣ်, ကၠိဘါယွၤလၢပှၤခးဟးဂီၤတၢ်ဒီး အဝဲသ့ၣ်လဲၤအိၣ်လၢတၢ်ဖီလာ်န့ၣ် ဒီးဘါသကိးတၢ်န့ၣ် မ့ၢ်အတပျံၤဝဲဒၣ်လၢတၢ်တဖျၢၣ်တကလီၤပှီၤဘၣ်ဟီဘၣ်ဟီဧါ. မ့ၢ်ယၤဒုး ယလဲၤမးတဘူၣ်ဘၣ်မ့ၢ်ယဲ ယကွၢ်တၢ်တခါအံၤအဖီလာ် နလဲၤဘါဘါတၢ်နတနီၣ်သးလီၤပှီၤသံဒီးဖဲန့ၣ်ဒီဒူၣ်နီၤ မ့ၢ်တၢ်ဂ့ၤဘၣ်နီၤ. အဃိန့ၣ် ဘါနၢ်စံးဘါနၢ်စူၤဝဲဒၣ်လၢကၠိဖီလာ် လၢအကျိၤအကျဲဒီးဃ့တၢ်လၢကစၢ်ယွၤယဲၢ်သ့နီၤ. တၢ်ဘၣ်ကွၢ်ဆၢၣ်မဲာ်လၢအလီၢ်အကျဲထံအကီၢ်ယဲၢ်မ့ၢ်နီၤ. အဃိန့ၣ် ပယၤတဘၣ်ဘၣ် အိၣ်လၢပတဲနိၣ်သးယဲၢ်မ့ၢ်နီၤ. အဃိန့ၣ်ဒီး တၢ်ကီတၢ်ခဲနီၤ တၢ်နးတၢ်ဖှီၣ် ဘၣ်ဆၣ်သနာ်က့ အဝဲဒီးဟီၣ်ခိၣ်လီၤ. ပှၤလၢကဘၣ်ဒုးလၢဒုးလီၤ ပှၤလၢကဘၣ်စံၣ်လၢတစံၣ်လီၤ ပှၤလၢကဘၣ်သံလၢတသံလီၤ မၤစၢၤတသ့ဘၣ်မ့ၢ်ဧါ. အံၣ်စရ့လးကတီၤထီၣ်သးလဲၤလိာ်လၢကမၤဒီးတယံာ်ဘၣ်ဒီးကနၢၤတၢ်ဒုး က control ဝဲဒၣ် က control ဝဲဒၣ် Gaza န့ၣ်လီၤ. အဃိန့ၣ် Palestine ဒိၣ်ကမၤယဲလဲၣ် မၤဝဲသ့ ပကတဲလိာ်သးဟဲကစဲးဖိ ဒီးခဲခဲအံၤန့ၣ်နီၤ တၢ်ဒုးန့ၣ် ကဲထီၣ်ဝဲဒၣ်သၢလါအဘျဲၣ်အံၤန့ၣ် လၢ Gaza ပူၤဒီး အံၣ်စရ့လးဒီး Hamas န့ၣ်နီၤ ပှၤသံဘူၣ်ထီၣ်ဘၣ်သၢကလးလံနီၤ. ပှၤသံဘူၣ်ထီၣ်ဘၣ်သၢကလးလံ ခံကလးဒီးခွံကထိဘျဲၣ်, ခွံကထိဘျဲၣ်န့ၣ် ဆိကမိၣ်သးမၤဒီးသီခံသီဒီးတၢ်န့ၣ်သၢကလးပှဲၤလီၤ. ဒီးအဝဲအဘၣ်ဒိန့ၣ်နီၤ ဃုကထိ ဘူၣ်ထီၣ်ဘၣ်ဒီးနွံကလးလံစ့ၢ်ကီးနီၤ. အဃိန့ၣ် မၤဒီးတအါသီဘၣ်တမ့ၢ်တဝံၤဘၣ်န့ၣ် ကပှဲၤတၢ်တၢ်လီၤ အဝဲန့ၣ်န့ၣ် တဲခါန့ၣ် ပတဲနာ်က့တကမၣ်ဘၣ်. ဘၣ်မနုၤအဃိလဲၣ် တၢ်သံကိးမုၢ်နံၤဆါကိးမုၢ်နံၤလီၤနီၤ. သံလၢတၢ်ဒုးသံအိၣ်နီၤ, သံလၢဆိးခံသံအိၣ်နီၤ, သံလၢလီၤဘှံးသံအိၣ်နီၤ, ဖိဒံဖိသၣ်လီၤဘှံးအိၣ်ဒီဒူၣ်နီၤ. အဃိန့ၣ် ကအိၣ်မျိုးမျိုးလီၤ. အဃိသတးန့ၣ်မ့ၢ်နီၤ ဒီး ပတဲလဲၣ် အံၣ်စရ့လးက control ဝဲဒၣ် Gaza တၢ်ဒုးမ့ၢ်ဝံၤန့ၣ် ကမၤသးကဲလဲၣ်, ကမၤသးသဃဲၤသဃဲၤဒ်သိး West Bank လီၤ. ပကဒုးလိာ်သးတၢ်ဂီၤတဘ့ၣ်. အဃိန့ၣ် အရ့ဒိၣ်မးလၢပကဘၣ်သ့ၣ်ညါနီၤ. ပမ့ၢ်တကွၢ်ဝဲဒၣ်တၢ်ဂီၤတဘ့ၣ်ဘၣ်န့ၣ် ပတနၢ်ပၢၢ်ဝဲဒၣ် ပနၢ်ပၢၢ်မ့ၢ်နီၤ. ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ်တ make လီၤတံၢ်ဘၣ်နီၤ. အကစိာ်ဘၣ်မနုၤအဃိလဲၣ် ပမ့ၢ်တဲဝဲဒၣ် Palestine တၢ်ဂ့ၢ်ဒီး အံၣ်စရ့လးတၢ်ဂ့ၢ်ဒီး အံၣ်စရ့လးကီၢ်တဘ့ၣ်န့ၣ် စိာ်ဒိၣ်မးမ့ၢ်ဧါ. ကီၢ်တဘ့ၣ်ပူၤအိၣ်ဒီးခံဒူၣ် ခံဒူၣ်ဒီးတမံၤကဒီးလၢအဘၣ်လိာ်သးဘၣ် မ့ၢ်ဘၣ်လိာ်သးဒီးပတဲတ့ၢ်မးလၢအကလဲၤသးတမံၤဒံးမ့ၢ်ဧါ. အဃိသတးန့ၣ် မၤလဲၢ်ထီၣ်စဲး ကွၢ်စ့ပာ်လဲၢ်စဲးဖိနီၤ. အဃိသတးန့ၣ်နီၤ ဟံးန့ၢ်တၢ်ဆၢကတီၢ်ဒီးကနၣ်ဝဲဒၣ်ယကတဲပၠးဝဲဒၣ်တခါအံၤစဲးဖိ အရ့ဒိၣ်နီၤ. ပတတဲလၢ အဝဲဒၣ်နံၣ်လၢအပူၤကွံာ်ပူၤကွံာ်တချုးလၢအဝဲန့ၣ်ဘၣ်မ့ၢ်နီၤ. ခဲကဲပကစးထီၣ်ကွၢ်ဝဲဒၣ်ဖဲ1949 ဟဲလီၤဝဲဒၣ်တဆီဆီ 49 ဘျီဒုး 49 တုၤလၢ 67 ဒီးအဝဲဒၣ် present နီၤ ကစၢ်ကွၢ်နၢ်ပၢၢ်က့ၤသး ယကိးဒိၣ်တၢ်ဂီၤမူတၢ်ဂီၤစဲး ကစၢ်ကွၢ်နၢ်ပၢၢ်က့ၤသးမ့ၢ်နီၤ. အဝဲပှၤ Jewish တၢ်လီၢ်န့ၣ် အဝဲဝါနီၤ လၢအပူၤကွံာ်ခါန့ၣ် အဝဲခဲခဲန့ၣ် ပှၤ Jewish တၢ်လီၢ်နီၤ အဝဲဝါန့ၣ် ပတဲမးလၢပှၤအံၣ်စရ့လးမ့ၢ်နီၤ Jewish resettlement န့ၣ် ကဲပှၤ Jew ဖိပှၤအံၣ်စရ့လးဖိခဲမ့ၢ်နီၤ ဝဲဒီး Palestine တၢ်လီၢ်န့ၣ် အလါနီၤ ကွၢ်ညီညီလီၤ. အဝဲန့ၣ် Jerusalem အိၣ်ဝဲဒၣ်ဖဲဖဲအံၤ ဝ့ၢ်ခိၣ် အဃိသတးန့ၣ်ဒီး နကွၢ်လၢအဝါတခါန့ၣ် အံၣ်စရ့လးအလါတခါန့ၣ် အဝဲဒၣ် Palestine န့ၣ် ဝံၤဖဲန့ၣ်လီၤ. ဒီးလၢ1949 န့ၣ် မၤသးဒ်လဲၣ် ဖဲခါန့ၣ် Palestine အိၣ်ပှဲၤပှဲၤဝဲဒၣ်အံၣ်စရ့လးဘ့ၣ်အပူၤလီၤမ့ၢ်ဧါ. ဝံၤဒီး1947 ဆူအလီၢ်ခံ ဘၣ်မနုၤဃိလၢ1947 န့ၣ် ဖဲဖဲန့ၣ် အဝဲဒၣ် ပကတဲဒ်မးလၢ UN နီၤ UN ခွဲးန့ၢ်ဝဲဒၣ်အဝဲသ့ၣ်မ့ၢ်နီၤ ဘၣ်ဃးလၢတၢ်ကစးထီၣ်မၤဝဲဒၣ် two state solution ခါန့ၣ် ဘၣ်ဒီးဖဲဖဲန့ၣ် အလါန့ၣ်လီၤစှၤလီၤ အဝါန့ၣ် အါထီၣ်မ့ၢ်ဧါ. ဒီးတဘျီလၢတၢ်ဒုးစဲးပြဲးစဲးပြဲး တၢ်ဒုးအိၣ်ထီၣ်န့ၣ် အါတက့ၢ်အံၣ်စရ့လးမၤနၢၤတၢ်ဒုးမ့ၢ်နီၤ အံၣ်စရ့လးမၤနၢၤတၢ်ဒုးတဘျီဘျီအဝဲ ဟံးတၢ်လီၢ်တက့ၢ်က့ၤ ဟံးတၢ်လီၢ်က့ၤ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 အဃိန့ၣ်နီၤ နက့ၤကွၢ်ဒီးလၢဆူမဲာ်ညါလၢအံၤနီၤ အိၣ်ဝဲဒၣ်ဝါအါထီၣ်မ့ၢ်ဧါ လါလီၤစှၤ ဒီးနက့ၤကွၢ် present န့ၣ် ဆၢကတီၢ်ခဲခဲအံၤ မုၢ်မဆါတနံၤညါအံၤနီၤ အဃိန့ၣ် ပတဲဝဲဒၣ် West Bank န့ၣ် တၢ်တက့ၢ်အံၤနီၤ တၢ်လၢလါအိၣ်ဝဲဒၣ်တၢ်ခၢၣ်သးခံပဲသၢပဲလၢပဲပဲဖိန့ၣ် Palestine တၢ်လီၢ် ဒီးလၢ Gaza ဖဲတၢ်ဒုးမၤသးခဲအံၤ တၢ်ဒုးမၤသးခဲ Gaza န့ၣ် တၢ်လၢလါဖိတက့ၢ်အိၣ်ဝဲဒၣ်လၢပီၣ်လဲၣ် Mediterranean Sea ခိၣ်ထီၣ်ဖဲအံၤ တၢ်ဟဲကဲပီၣ်လဲၣ်မ့ၢ်နီၤ ပီၣ်လဲၣ် Mediterranean Sea အိၣ်ဝဲဒၣ်ဖဲအံၤ အဝဲန့ၣ် West Bank နီၤ တၢ်လၢပကိးဝဲဒၣ် West Bank အဃိန့ၣ် အဝါတရၢန့ၣ် အံၣ်စရ့လးတၢ်ပၢတၢ်ပြး အံၣ်စရ့လးလဲၤလီၤ ဒီးပှၤ Palestine န့ၣ်ဒီး present ဆၢကတီၢ်ခဲခဲန့ၣ် အိၣ်ဝဲဒၣ်ထဲတခါအံၤလီၤ. ဒီးခဲခဲအံၤအဖၢမုၢ်န့ၣ် တၢ်ဒုးမၤသးဖဲသး Gaza အံၤန့ၣ် ဆူမဲာ်ညါန့ၣ် အံၣ်စရ့လးက control တၢ်တဘ့ၣ်အံၤလီၤ. အဃိန့ၣ် အဝဲန့ၣ်လါလါလီၤမၢ်လံနီၤ လါအိၣ်လၢၤဘၣ် မ့ၢ်အိၣ်သ့ၣ်ကအိၣ်ဖျိးပူၤဝဲပှဲၤဒ်သိး West Bank ဝဲလီၤနီၤ ဘၣ်သ့ၣ်သ့ၣ်မ့ၢ်နီၤ မ့ၢ်ထီၣ်ဘးန့ၣ် ကအိၣ်ဝဲဒၣ်သိး West Bank လီၤ. အဃိန့ၣ် အဝဲတၢ်မၤသးလၢပက့ၤ review ဝဲဒၣ် way back နီၤ လၢလီၢ်ခံစဲးဖိ ဒီး အံၣ်စရ့လးကမၤဝဲဒၣ် Gaza က control ဝဲဒၣ်ဒ်သိး West Bank သဃဲၤသဃဲၤန့ၣ်လီၤနီၤ. ဒီးပကတဲလိာ်သးဒီး West Bank တစဲးဖိနီၤ တၢ်လၢ West Bank န့ၣ် အကဲတၢ်တဘ့ၣ်မ့ၢ်နီၤ လၢညါန့ၣ် တၢ်တက့ၢ်အံၤ တၢ်တက့ၢ်အံၤ ဆံးလီၤဆံးလီၤ ခဲခဲအိၣ်ဝဲဒၣ်တပူၤပဲပူၤပဲနၤ ကဲအံၤလီၤ. West Bank န့ၣ် တၢ်တက့ၢ်နီၤ က့ၤကွၢ်နီၤဝဲ ပကပျးန့ၢ်သး West Bank တဘ့ၣ်လီၤခဲခဲန့ၣ် တမ့ၢ်လၢအံၣ်စရ့လးဒီဘ့ၣ်လၢၤဘၣ် အံၣ်စရ့လးအခိၣ်ပူၤန့ၣ် ပှၤအိၣ်ဝဲဒၣ် ပှၤ Jew ဖိနီၤ ပှၤအံၣ်စရ့လး ပှၤ Jew ဖိဒီးပှၤ Palestine ခံဖု အဝဲန့ၣ်ပှၤအံၣ်စရ့လးအိၣ်ဒီးအလါလါန့ၣ် ပှၤ Palestine အိၣ် ဒီးခဲခဲ Palestine န့ၣ် အဝဲအိၣ်ဝဲဒၣ်ဖဲ West Bank အံၤ အိၣ်ဝဲဒၣ်ဒီးကစၢ်ပဒိၣ်ပှၢ်ဒၣ်ဝဲ ဒီးအိၣ်ဝဲဒၣ်လၢ Gaza ခဲအံၤဒီးခဲခဲ Gaza တၢ်ဒုးမၤသးဒီး Hamas မ့ၢ်ဧါ အဃိသတးဒီး ပကကဲဝဲဒၣ် West Bank အပူၤဝဲန့ၣ် ဟဲကွၢ်ဝဲဒၣ်ဖဲတၢ်ဘီဘီတဘ့ၣ်အံၤနီၤ ဒီးဒ်သိးယတဲလၢအပူၤကွံာ်အသိးန့ၣ် West Bank တဘ့ၣ်အပူၤတၢ်တတီၤအံၤန့ၣ် West Bank တတီၤအံၤန့ၣ် တၢ်တက့ၢ်န့ၣ် အကိာ်ပူၤန့ၣ် ပှၤခွဲးဝဲဒၣ် three zone နီၤ three zone သၢက့ သၢက့တမ့ၢ်ဘၣ် သၢပတီၢ်မ့ၢ်နီၤ သၢမျိုး သၢပတီၢ်ယါန့ၣ်နီၤ အဝဲဒၣ်သၢကလုာ် အအံၤန့ၣ် West Bank တၢ်တဘ့ၣ်နီၤ ဒီးကအိၣ်ဝဲဒၣ်အခါလဲၣ်တခါတခါန့ၣ် သုကွၢ်တဒ်သိးဘၣ်နီၤ အဝဲ ABC နီၤ ABC န့ၣ် ကွၢ်ဖဲအံၤ ABC န့ၣ် ကွၢ်ဖဲနီၤ အဝဲ A န့ၣ်နီၤ အဝဲဒၣ်အဘျုးစၢ်တစဲးဖိ B န့ၣ် အဘျုးဆူၣ်ဘျုးသူနီၤ C န့ၣ် အ orange နီၤ ABC န့ၣ် ကွၢ်ဝဲဒၣ်အဃိန့ၣ် က့ၤကွၢ်ဝဲဒၣ် color နီၤ ဘၣ်မ့ၢ်သ့ၣ်လၢပှၤကညီတနီၤလၢမ့ၢ်တကွၢ်ညီနုၢ်ဆး ကွၢ်ညီနုၢ်ခိၣ်အီၤဒီး က confuse မးအဃိန့ၣ် ယတဲပၠးအံၤန့ၣ်မ့ၢ်နီၤ အဃိသတးန့ၣ်ဒီး အဝဲ A န့ၣ် အဘျုးစၢ် B န့ၣ် အဘျုးဆူၣ် C န့ၣ် အဝဲဒၣ် C န့ၣ် အဝဲ orange မး အဃိန့ၣ် က့ၤကွၢ်က့ၤဝဲဒၣ် color ဖဲအံၤဒီး သုကထံၣ်ဝဲဒၣ် က့ၤကွၢ်ဒၣ် color ဖဲန့ၣ် သုကထံၣ်ဝဲဒၣ် orange အဘျုးစၢ် ဘျီဒီးဖဲတၢ်ဒူၣ်န့ၣ် ဘျုးသူမ့ၢ်ဧါ အဃိဒီးတၢ်ဘျုးစၢ်ဘျုးသူ orange န့ၣ် မ့ၢ်တၢ်မနုၤလဲၣ်န့ၣ် ပကတဲသးတစဲးဖိ ဒ်သိးပနၢ်ပၢၢ်ကဆှဲအဂီၢ်န့ၣ် တၢ်လၢအဘျုးစၢ် area အံၤနီၤ ဟီၣ်ကဝီၤအံၤန့ၣ် 18 မျးကယၤန့ၣ် administered by Palestine Authority တၢ်ဘျုးစၢ်န့ၣ် ပှၤ Palestine အိၣ် ဒီးပှၤ Palestine ပဒိၣ်ပၢလီၤသး အကစၢ်ပၢထီၣ်ဝဲ အကဲပတဲတ့ၢ်မးလၢအပံၤအဝါလီၤ ပှၤ Palestine လဲၤလဲၤလီၤနီၤ အပဒိၣ် အကစၢ်ပဒိၣ် အကစၢ်သုး အကစၢ်ပလံၤ ကစၢ်ထံဖိကီၢ်ဖိ ကစၢ်ပၢလီၤသးဒၣ်ဝဲလီၤနီၤ 18 မျးကယၤနီၤ အဘျုးစၢ်နီၤ သုကွၢ်ဝဲဒၣ်အဘျုးစၢ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ဘၣ်မနုၤဃိအံၤသးတဲန့ၣ် West Bank န့ၣ် ပှၤခွဲးဝဲဒၣ်သၢက့ သၢကလုာ်အဖီခိၣ်န့ၣ်မ့ၢ်နီၤ တၢတကလုာ်န့ၣ် area A 18 မျးကယၤန့ၣ် ဘျုးစၢ်တရၢအံၤန့ၣ် ဘျုးစၢ်တရၢအံၤန့ၣ် ပှၤ Palestine အိၣ်လဲၤလီၤ အိၣ်ဒီးအကစၢ်ပဒိၣ် အိၣ်ဒီးအကစၢ်ကီၢ်ခိၣ် အိၣ်ဒီးအကစၢ်ပလံၤကစၢ်သုး တဘၣ်ဃးဝဲဒၣ်အံၣ်စရ့လးနီတစဲးဘၣ် အံၣ်စရ့လးတလဲၤထီၣ်ဘူးနီတစဲးဘၣ် လဲၤလၢ area B နီၤ အဘျုးဆူၣ်ထီၣ်နီၤ area B ဘျုးဆူၣ်ထီၣ်န့ၣ် သုကထံၣ်ဝဲတၢ်ဒူၣ်အံၤနီၤ အဝဲတၢ်အံၤတၢ်အံၤတၢ်အံၤဘျုးဆူၣ်ထီၣ်ဒီး မ့ၢ်ဘျုးစၢ်ဘၣ်နီၤ ကွၢ်လၢဘျုးဆူၣ်တရၢန့ၣ်နီၤ area B န့ၣ် 22 မျးကယၤန့ၣ်နီၤ administered by Palestine Authority share security control with Israel စံးတၢ်န့ၣ်နီၤ 22 မျးကယၤနီၤ area B န့ၣ်နီၤ share နီၤ အံၣ်စရ့လးဘၣ်က့ၤ Palestine ဘၣ်က့ၤ စံးတၢ်န့ၣ်နီၤ အဃိန့ၣ် တၢ်ဟီၣ်ခိၣ် 22 မျးကယၤတခါအံၤလၢ မ့ၢ်ဝဲဒၣ်အဘျုးဆူၣ်န့ၣ် အဘျုးဆူၣ်န့ၣ် လီၤမၢ်ဃီ အဘျုးဆူၣ်န့ၣ် အဝဲ ပှၤပၢတၢ် ပဒိၣ်ပပှၢ် လၢ Palestine အအိၣ်တၢ်လီၢ်န့ၣ် မ့ၢ်ဝဲဒၣ်ပှၤ Palestine အပဒိၣ်ပၢတၢ် ပၢလီၤအသးဒၣ်ဝဲလီၤ. ဘၣ်ဆၣ်သနာ်က့န့ၣ်နီၤ share security control ဘၣ်ဃးလၢသုးတၢ်ဘံၣ်တၢ်ဘၢ တၢ်ဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်န့ၣ် အဝဲ share လီၤအသးဒီးအံၣ်စရ့လးန့ၣ်လီၤ. Palestine ပဒိၣ်အိၣ်, အပလံၤအိၣ်, အသုးအိၣ်, ဒ်အကျိၤအကျဲ, ဖဲဖဲန့ၣ် အံၣ်စရ့လးနာ်က့န့ၣ် လဲၤဘၣ်ဃးက့ၤနီၤ ပၣ်ဃုာ်ဝဲဒၣ်က့ၤ, ဘၣ်ဃးဒီးတၢ်ဟံးဝဲဒၣ်တၢ်ဘံၣ်တၢ်ဘၢလၢ area B လၢအဘျုးဆူၣ်တကျါန့ၣ် အကျါန့ၣ်မ့ၢ်နီၤ ယီၤသးခံဖု, ဘၣ်ဆၣ်သနာ်က့ ပှၤလၢအကဲပဒိၣ်ဒီးပှၤလၢအပၢတၢ်န့ၣ် အကစၢ် Palestine အကစၢ်ခိၣ်နၢ်ဒၣ်ဝဲလီၤနီၤ အံၣ်စရ့လးတလဲၤပၢအီၤဘၣ်, အံၣ်စရ့လးတလဲၤပၢအီၤနီတကဲးဘၣ်, အိၣ်ဒၣ်လၢအံၣ်စရ့လးန့ၣ် ပၣ်ဃုာ်ဝဲဒၣ်လၢတၢ်ဘံၣ်တၢ်ဘၢသ့ၣ်မတၤသ့ၣ်မ့ၢ်နီၤ အန့ၣ်တခါ 22 မျးကယၤလၢအဘျုးဆူၣ်, ဘျီမ့မ့ၢ်က့ၤကွၢ်ဒီးလၢ orange န့ၣ်နီၤ orange န့ၣ် နကထံၣ်ဝဲဒၣ် orange ဒီးအါကတၢၢ်လီၤနီၤ အိၣ်ဝဲဒၣ်ဝးဝးလီၤ. Orange ဝးဝးန့ၣ်ဒီး ပသ့ၣ်ညါလီၤတတဲလၢၤဘၣ်နီၤ အဝဲန့ၣ် 60 မျးကယၤန့ၣ်နီၤ administered by Israel နီၤ ဘၣ်တၢ်ပၢအီၤလၢအံၣ်စရ့လးန့ၣ်လီၤ. အဝဲန့ၣ် အံၣ်စရ့လးလဲၤလီၤ တဘၣ်ဃးဝဲဒၣ် တဘၣ်ဃးဝဲဒၣ် Palestine နီတကဲးဘၣ်. အဃိန့ၣ် ပဒွးဘၣ်လံနီၤ ပဒွးဘၣ်လံ. အဃိသတးန့ၣ်နီၤ Gaza တၢ်ဒုးမ့ၢ်ဝံၤန့ၣ် Netanyahu တဲဝဲဒၣ်လၢ သးကဝီၤနုာ်လီၤ control ဝဲဒၣ် Gaza န့ၣ် ဒ်သိးသဃဲၤသဃဲၤဒီး အဝဲဒၣ် West Bank တၢ်တဘ့ၣ်အံၤန့ၣ်လီၤ. West Bank တၢ်တဘ့ၣ်အံၤန့ၣ်လီၤ. တၢ်ပြဲးပြဲးပြဲးတၢ်တဘ့ၣ်အံၤန့ၣ်လီၤ. အဝဲန့ၣ်န့ၣ် ပနၢ်ပၢၢ်အဃိန့ၣ် အဝဲကခွဲးဒီးဝဲပှဲၤစူၤလဲၣ်သ့ၣ်ညါဘၣ်နီၤ ကမၤဒီးဝဲဒ်သိးအပိၢ်စၢ်က့လီၤမ့ၢ်ဧါ area A န့ၣ် Palestine အိၣ်လၢလၢကစၢ်ပၢလီၤသး ကစၢ်ပလံၤ ကစၢ်နၤလီၤမ့ၢ်ဧါ area B န့ၣ် Palestine ပၢ ဘၣ်ဆၣ်သနာ်က့ ဘၣ်တၢ် control အီၤဒီး ဘၣ်တၢ်ဟံးတၢ်ဘံၣ်တၢ်ဘၢဃုာ်ပၣ်ဃုာ်ဝဲဒၣ်ဒီး အံၣ်စရ့လး အံၣ်စရ့လးလဲၤပၣ်ဃုာ်နီၤ တမ့ၢ်ဝဲဒၣ်ထဲအဝဲ Palestine လဲၤလဲၤဘၣ် ဒီးသၢလၢမ့ၢ်ဝဲဒၣ် orange န့ၣ်နီၤ area C န့ၣ် မ့ၢ်ဝဲဒၣ်အံၣ်စရ့လးလဲၤလဲၤလီၤ. အဃိသတးန့ၣ်ဒီး အံၣ်စရ့လးကီၢ်ခိၣ်တဲဝဲဒၣ်လံနီၤ ကမၤဝဲဒၣ်ကလဲၣ် ကမၤဝဲဒၣ်ဒ်အံၤန့ၣ်လီၤ. ခဲကဲ Gaza ဘ့ၣ်န့ၣ် ကကဲထီၣ်ဒီး စဲးပြဲးစဲးပြဲးဒ်သိးအဝဲဒၣ် West Bank တဘ့ၣ်န့ၣ်လီၤတံၢ်လံ ဘၣ်မနုၤအတဲဝဲဝံၤလံနီၤ တမ့ၢ်အတဲခူသူၣ်ဝဲဘၣ် အတဲလီၤလၢတၢ်ကစီၣ်အပူၤ တဲဝဲဒၣ်လၢတၢ်အိၣ်ဖှိၣ်အပူၤ Netanyahu လၢကဲဝဲဒၣ်အံၣ်စရ့လးအကီၢ်ခိၣ်န့ၣ် တဲလီၤဝံၤလံအဃိန့ၣ် Gaza ဟဲက့ၤန့ၣ် ဆူမဲာ်ညါကမၤလီၤသးလၢ West Bank လီၤနီၤ ပှၤကခွဲးနီၣ်ပှဲၤ ABC ပှဲၤဘ့ၣ်လဲၣ် တသ့ၣ်ညါဘၣ်နီၤ area A ယၤ B ယၤ C ယၤ ဒီးကလဲၤဝဲဒၣ်ဒ်သိးပတဲနီၤ အဝဲအံၤ Palestine အိၣ် Palestine အိၣ်ဒ်ကျိၤဒ်ကျါ တဘၣ်ဃးအံၣ်စရ့လးဘၣ် ပှၤကပာ်န့ၢ်အီၤ နီၢ်ဆံမျးယၤ ဆံယဲၢ်မျးယၤ something မ့ၢ်ယၤ ဘျီမ့ၢ်အါထီၣ်ဒီးအဝဲသီတက့ၢ်န့ၣ် ဘၣ်သ့ၣ်သ့ၣ် Palestine အိၣ်က့ၤ အံၣ်စရ့လးအိၣ်က့ၤ အံၣ်စရ့လးပၢက့ၤန့ၣ် လၢလီၢ်ခံတခါကတဲဒီးအံၣ်စရ့လးလဲၤလၢ အဃိန့ၣ် ဟဲက့ၤန့ၣ် Gaza ဘ့ၣ်န့ၣ် ပံတနံၤလီၤ မ့ၢ်ယၤတမ့ၢ်အလဲၢ်ဘၣ် အတနီသး West Bank ဘၣ် အံၤ အိၣ်တၢ်နဲၣ်ထံတပြဲးဖိလီၤ အဝဲမ့ၢ်ခွဲးနီၣ်ကဒီးခံက့သၢက့ယဲၢ်လီၤ ဘၣ်သ့ၣ်သ့ၣ်လၢအကအိၣ်ဒီးထဲ အ orange အိၣ်ထဲအဝါလီၤ ဘၣ်သ့ၣ်အလါလါအိၣ်လီၤ ပံတနံၤဖိလီၤ ပသ့ၣ်ညါဘၣ်ဝဲလီၤနီၤ အဝဲန့ၣ် ယဆိကမိၣ်သးလၢတကမၣ်ဘၣ် တၢ်ဘၣ်မနုၤဃိလၢတဲဝဲဒၣ်လီၤတံၢ်လီၤဆဲးလံမ့ၢ်နီၤ အဝဲတခါအံၤလၢပတဲဘၣ်န့ၣ်လိာ်သးဘၣ်ဃးဝဲဒၣ် ဒီး တၢ်ဂ့ၢ်တၢ်ကျိၤလၢတနံၤညါအံၤ အံၣ်စရ့လးအကီၢ်ခိၣ်တဲဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကကွၢ်သုနီၤ တၢ်ဒုးမ့ၢ်ဝံၤန့ၣ် ဒ်သိးလၢ Netanyahu န့ၣ်တဲဝဲအသိးန့ၣ်ဒီး ကမၤဝဲဒၣ်ကဲန့ၣ်လီၤ. အဃိန့ၣ်န့ၣ် Palestine ဃ့အကီၢ် Palestine ဃ့အ state န့ၣ်န့ၣ် ယဆိကမိၣ်သးလၢတညီဘၣ်နီၤ UN ဒီးမၤန့ၢ်အီၤတသ့ဘၣ် အကစၢ်ဒီးမၤဝဲတသ့ဘၣ် ဒီး အံၣ်စရ့လး control အံၣ်စရ့လး power ဒိၣ်မး ဒီးအဝဲအကတၢၢ်တၢၢ်န့ၣ် အဘၣ်အိၣ်ကဒီးဝဲဒ်သိး West Bank ပိၢ်စၢ်န့ၣ်လီၤနီၤ လၢန West Bank ဒိၣ်န့ၣ် Palestine ယဲနီၤ သိးပတဲန့ၣ် အဝဲသ့ၣ်န့ၣ် ဘျဲလံ ဒုးလိာ်သးအ့ၣ်လိာ်သးတမုာ်လၢၤဘၣ်ဒီးအံၣ်စရ့လးန့ၣ် အဃိန့ၣ်ဒီး ပှၤပာ်န့ၢ်ကဲန့ၣ် အိၣ်ကဲန့ၣ်လီၤ အိၣ်ဝဲသ့လံဘီဒီး အဝဲန့ၣ် တလီၤပာ်အါဘၣ်လၢ Hamas ဒုးန့ၣ် ဟူးထီၣ်မ့ၢ်ဧါ ဟူးထီၣ်လီၤဒီးလဲၤဃီၤလၢ Gaza ဒီးစးထီၣ်ဒီးတၢ်ဒုးအံၣ်စရ့လးဒီး ကဲပှၤယါဒီး မိာ်ထီၣ်ခိၣ်တန့ၢ်လၢၤဘၣ် ဟဲကဒီး အ state တအိၣ်လၢၤနီတက့ၢ်ဘၣ် ဟဲကဒီး တသ့ၣ်ညါဘၣ်နီၤ လီၢ်ကီၢ်အ state လီၢ်ကီၢ်ကီၢ်ထီၣ်ကဒီးလၢအဃိတၢ်တအိၣ်လၢၤနီတပူၤဘၣ် အဝဲတၢ်နာ်လၢထံဖိကီၢ်ဖိဒ်သိးပတဲမ့ၢ်နီၤ ဒုၣ်ဒါလၢဟူးဂဲၤတရၢဒီးဟူးဂဲၤ နာ်က့ဒီးနာ်က့လၢထံဖိကီၢ်ဖိနီၤ အဃိန့ၣ်ဒီး ပတဲဘၣ်န့ၣ်လိာ်သး ဒီးပှၤလၢအကနၣ်ဝဲတၢ်ကစီၣ်တဘိအံၤ ဆိကမိၣ်သးသုကမၤန့ၢ်ကီးတၢ်ဂ့ၢ်တၢ်ကျိၤတမံၤမံၤ ဒီးအကထီတစဲးဘၣ်ထီၣ်ဖးဒိၣ်ညါ ဒီးယဃ့ဝံသးစူၤဒီးဒ်လဲၣ်ဒ်လဲၣ်ဒီးတၢ်ဂ့ၢ်တၢ်ကျိၤကလီၤတူၢ်လီၤဆီမ့ၢ်ပကြၢးသ့ၣ်ညါဒီး ပကဟဲရှဲနီၣ်သးန့ၣ်လီၤနီၤ တၢ်ဘျုးဒိၣ်မးလၢပှၤဒိကနၣ်တၢ်ဖိကိးဂၤဒဲးလီၤ.